สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယါဒီးလံနီၤ, တဂီၤညါဒုး ပကဟဲခိးတက့ၢ်နီၤ ဒီပုၢ်ဝဲၢ်နီၤ, အကဲဒီပုၢ်ဝဲၢ်တဲပှၤခိးတက့ၢ်မ့ၢ်အါအါနီၤ, ခီညါဆိကမိၣ်ပကခိးဝဲမ့ၢ်အါအါနီၤ, ပဟဲထံၣ်နီၣ်လၢမဟါမးနီၤ ဃုမးနီၤ, ပဟဲပှၤ တၢ်မ့ၢ်ဒုးပှၤခူၣ်လံဒီးပယးတဘၣ်ဘၣ် တဂီၤညါ ပဟဲတၢ်တဂီၤဘၣ် ဒီပုၢ်ဝဲၢ်, ဘိကတုၤနၣ်ရံၣ် 10 ဒီးလံကါသၢဃုမး, ဟဲကၠီတဘီကဆူနီၤ ပကခိးတက့ၢ် ဒီပုၢ်ဝဲၢ်, ဆၢကတီၢ်ပကလဲၤခိးတက့ၢ်ခါဒီး ပကဘဲအီၤဆိလၢမုၢ်ထီၣ်သါ ဒီပုၢ်ဝဲၢ်, ကဘဲအီၤမုၢ်ထီၣ်သါဘီလီၤ ပကတိၤတက့ၢ်နီၤ ဃုမးနီၤ, တခိးဘၣ်တက့ၢ်ဒီး ပှၤတဲတီလီၤပာ်လီၤ ဒီပုၢ်ဝဲၢ်, ခဲကီးဒီး လူခ့သၣ်ဒီးဒူၣ်လီၤ ဒီပုၢ်ဝဲၢ်, လူခ့ဒီးမုၢ်ကးထီၣ်ခါလီၤနီၤ, လူခ့မုၢ်နီၤ ဒီပုၢ်ဝဲၢ်, ပကဒဲးအီၤဆိလၢမုၢ်ထီၣ်သါဒီး ဃုမးနီၤ, မုၢ်ထီၣ်ပဲလိနီၤ ဒီပုၢ်ဝဲၢ်, မုၢ်ထီၣ်ပဲလိန့ၣ် သးဆၢမး, နဘၣ်ဒဲးအီၤဘီဘီယါမး နအီဘှံးမး, မ့ၢ် မုၢ်ထီၣ်သါဒီးဒူၣ်, မုၢ်ထီၣ်သါလဲၤလဲၤလဲၣ်, ဒဲးအီၤဘၣ်တကိးမုၢ်ထီၣ်သါနီၤ ဒီပုၢ်ဒီဝဲၢ်, ပထီၣ်သါဘျီ ပကလဲၤခိးဘၣ်တကိးတက့ၢ်လၢဝါခီ, လူထံလဲၤပူၤဝါ, မ့ၢ်, ပကဒဲးအီၤတၢ်ဘီလီၤ, မ့ၢ်, တၢ် အဒဲးအီၤဆိပထီၣ်သါနီၤ ခုပၢ်နီၤ, ဘၣ်ဟး, မ့ၢ်, မ့ၢ်ပလဲၤခိးဝံၤလံက့ၤဟးသ့ဘၣ်, မ့ၢ်ဆူပျံၤတၢ်ခံဂၤဒီးက့ၤဝဲဒီး, မ့ၢ်, ယမုၢ်ထီၣ်သါဘီ, လူန့ၣ်န့ၣ်ဒီးဒူၣ်, လၢန့ၣ်ပၢ် အဝဲဒၣ်လၢမုၢ်ထီၣ်ပဲလိလီၤ, မ့ၢ်ဘၣ်, မ့ၢ်သးပှၢ်လံ, ဘၣ်ဟးဂ့ၤအီၤဒံး, အသးတသးဒီးဒူၣ်မး, ဝဲဒီးဘီၣ်နီၤပှၢ်နီၤန့ၣ်, မ့ၢ်, အဘီၣ်န့ၣ်နီၤသံသိဝံၣ်မး, မ့ၢ်, အသးပှၢ်နီၤသံသိဝံၣ်ဘၣ်, သးပှၢ်န့ၣ်ဘၣ်ချီနီၤ, ဒီးဘၣ်တကိးလၢမုၢ်ထီၣ်သါဒီးဝဲ, ဘျီဘျီကလဲၤ, ပကဒဲးအီၤနီတစုနီၤ ဖိမးနီၤ, ဒဲးအီၤနီတစုဘျီဒီး ပကလဲၤဒဲးအီၤ ပကလဲၤခိးဒီးတက့ၢ်, တနံၤညါဒုးခိးဒီးပှဲၤတက့ၢ်နီၤ ဖိမးနီၤ, မ့ၢ်, ပဒီပုၢ်ဝဲၢ်တဲပှၤခိးမ့ၢ်အါယၤ, ခီညါဆိကမိၣ်ကခိးလၢအါယၤ, မ့ၢ်, ထီၣ်သါဒုးဒီးဒူၣ်နီၤ ဒီပုၢ်ဝဲၢ်နီၤ, စးထီၣ်ဖီထီၣ်ခါဒီးဒူၣ်ဒံး မုၢ်ထီၣ်ကံဃ့ဧါ မုၢ်ထီၣ်လၢ် မုၢ်ထီၣ်သူဧါ သ့ၣ်ညါဘၣ် အိၣ်မျိုးမျိုးမး, မျိုး, ဝဲဒီပုၢ်ဝဲၢ်, တၢ်ကျးကံဃ့ပာ်ကၠါနီၤ ဃုမးနီၤ, မ့ၢ်, ဆၢက့မုၢ်မုၢ်ထီၣ်လၢ မုၢ်ထီၣ်လၢတၢ်ကပၤ, မ့ၢ်ယမိၢ်သူဒၣ် ဒ့ရ့ၣ်သ့ၣ်မ့ၢ်ဟါဒီးဒူၣ်, ဒ့ရ့ၣ်လူခဲမုၢ်ထီၣ်, မ့ၢ်ပဲ, မ့ၢ်ပဲတ့ကဘၣ်ကီးလီၤ, ပဲတ့မ့ၢ်ဘၣ်လီၤ ဟဲထဲအိၣ်ဒီပုၢ်ဝဲၢ်ယၤကမီၤ, မ့ၢ်, ဘၣ်တချီနီၤ, မ့ၢ်, မ့ၢ်ပဲဒုး ဖီထီၣ်ခဲခဲရၣ်ဒီး ကမီၤလၢ အတၢ်ဝဲသးခီၣ်ထံး, အမုၢ်အကးတၢ်ခီၣ်ထံးလီၤ, လၢကလၢသးပှၢ်နီၤ ကမီၤနီၤ, ဟဲဒဲးအီၣ်ဘၣ်ယံာ်လံဒီပုၢ်ဝဲၢ်, မ့မ့ၢ်လၢယမိၢ်မ့ၢ်ဟဲဒဲးအီၣ်ဒၣ် ယမိၢ်ဟဲဖျုးဘၣ် ကဲဒီပုၢ်ဝဲၢ်နီၤ ပကဒဲးအီၣ်ဆိမုၢ်ထီၣ်သါနီတစ့ဖိနီၤ, ဘျီပလဲၤခိးဘၣ်တကိးလၢတက့ၢ်နီၤ, ပလဲၤတိလိာ်သးခဲကိးလၢထံလဲၤဖိနီၤ, ကဲဒီပုၢ်ဝဲၢ်နီၤ ခဲခါပဒဲးအီၣ်မုၢ်ထီၣ်သါဝံၤလံနီၤ ဒီပုၢ်ဝဲၢ်နီၤ, ပကျီန့ၢ်လၢကွံလါဘ့ၣ်နီၤ, ပကျီန့ၢ်လၢကွံလါဘ့ၣ်, ဆိကမိၣ်ဒ်တနံၤညါဒ်ပဟဲကၠီၣ်တထံတၢထံကဲဘျီ ပကလဲၤခိးတက့ၢ်လၢကိးခိလီၤ ပတ့အီၣ်လိာ်တၢ်လၢကိးခိလီၤဒီပုၢ်ဝဲၢ်, ဆိကမိၣ်ပကလဲၤတ့အီၣ်ဂ့ၤဒီပုၢ်ဝဲၢ်လၢသ့ၣ်ဖးဒိၣ်ခီၣ်ထံးအီၤနီၤ ဃုမီၤနီၤ, ပလဲၤပျးဝဲဒီပုၢ်ဝဲၢ် ခဲခါဒ်ထံဆူပျံၤနီၤ, ဟဲကွၢ်လံနီၤ ခီၣ်ထံးလဲၤဖိနီၤဒီပုၢ်ဝဲၢ်, ထံလဲၤဖိကီကဲဒ်အဝဲ ဆူနၤသ့ၣ်တဖၣ်ခီလၢတၢ်တီတမီၤ ဃုမီၤ, အဝဲအဆူၣ်ဒၣ်သ့ၣ်အဘူးဒံးဧါ, မၤလၢအဆူၣ်အဘူးဒံးမး, အဆူၣ်အယီၤခီန့ၢ်ဘၣ်မး, မ့ၢ် ပျံၤနီၤဒီပုၢ်ဝဲၢ်နီၤ. နံၤညါလဲၤခိးဘၣ်တကိးတက့ၢ်လၢကိးခိနီၤ ဒီပုၢ်ဝဲၢ်, လူထံလဲၤဖိဝါနီၤ, လဲၤခိးတက့ၢ်လၢကိးခိနီၤဒီပုၢ်ဝဲၢ်နီၤ, ခဲခါပထံၣ်အဖိသၣ်ခိၣ်ဖျါဆိတဂၤခံဂၤလံ, ပဝဲဒၣ်ဟဲသးတဂီၤဘၣ်ဒီးက့ၤဝဲဒီး, မ့ၢ်, ပသးခိၣ်တက့ၢ်လဲၤလံအသ့ၣ်အဘၣ်သံဒီးတက့ၢ်လံ, ဆိကမိၣ်ဒ်လဲၤဒံးဘၣ်နီၤ, မ့ၢ် အမ့ၢ်ပနီၣ်လီၤ, မ့ၢ်, တိၤသးလၢခိၣ်တက့ၢ်နီၤ ဒီပုၢ်ဝဲၢ်. ကဲဒီပုၢ်ဝဲၢ်နီၤ ပဟဲခီဂီၤထံဒုးတုၤလၢထံလဲၤဖိဝါလံနီၤ, မ့ၢ်, ဟဲခီဂီၤနီၢ်ခုမိၢ်လၢတလိၣ်နၢ်ဒိၣ်ဒိၣ်ဘၣ် ထံဆူၣ်ကလၢ, နီၢ်ခုမိၢ်နီၤ, နီၢ်ခုမိၢ်ပဒိၣ်ပထံတကဲ, ကဲဒီပုၢ်ဝဲၢ် ပဟးခိးဘၣ်ကိးတက့ၢ်ဟီ, မ့ၢ်, ဟဲတုၤလၢကိးခိၣ်လံနီၤ, မ့ၢ်, ဟဲတုၤလံဒုးပကမၤညီလၢဘ့ၣ်ခံဘ့ၣ်နီၢ်ခုမိၢ်နီၤ, မ့ၢ်, ကွၢ်ပယီၤဒ်တက့ၢ်အိၣ်ယၤတက့ၢ်ဖိပြံတက့ၢ်ဖိပြံ, က့ၤကျါအံၤ ဃူပယီၤဝဲဒ်အပူၤဂီၢ်ကျိကဲ, မ့ၢ် ခိၣ်ဘၣ်တကိးတက့ၢ်နီၤ တနံၤညါဒီပုၢ်ဒီဝဲၢ် ထံဆူပျံၤ မ့ၢ် ဖးန့ၢ် မ့ၢ်ဧါ တကံၢ်တပြဲဒိၣ်ဒိၣ်က့ဘၣ် တသွါဘၣ်မး မ့ၢ် နံၤညါပကမၤအီၣ်နီၤ ပဒီပုၢ်ဝဲၢ်တဲဝဲဒၣ် မုၢ်သးထံၣ်လၢပမၤအီၣ်တကံၢ်မး တနံၤညါ မ့ၢ် ဘျီဒီး တနံၤညါဘၣ်မး ပဒီပုၢ်ဝဲၢ်န့ၣ် ဟဲတဲဝဲဖးယံာ်လံမးနီၤ ခုမးနီၤ ဟဲမ့ၢ်ဘၣ်ခဲလီၤနီၤ ပဒီပုၢ်ဝဲၢ်တဲမၤအီၣ်မ့ၢ်အါက့မးနီၤ နာ်က့ဒီး မုၢ်ကီးဒီးပအိၣ်လၢန့ၣ်ပၤဒီး ပကွၢ်ကၠိဖိသၣ်ဟးခိၣ်ဒၣ်လံ လၢပထံၣ်အါတီၤန့ၣ် ပတလဲၤလီၤဘၣ်ဒံးဘၣ် နာ်က့ပလဲၤလီၤကွၢ်ပယီၤဝါမး ဖိသၣ်ခိၣ်လဲၤလံနီၤ မ့ၢ်လဲၤဒီးဝံၤနီၤ လၢဘၣ် တၢ်နီၢ်ဆံးကီးဒီး ခိၣ်ဒၣ်သ့ဒ်သိးတံၤဘၣ်နီၤ မ့ၢ်ယၤခုမး မ့ၢ် ဘၣ်ဟ့ၣ်ခူၣ်ဆိမး ဝဲပကခူၣ်ဆိလၢအအိၣ်စး ဖိသၣ်နီၢ်ဆံးခူၣ်ဆိဒၣ်လၢအါနီၤ တၢ်မ့ၢ်တံၤလဲၤ န့ၣ်လီၤလၢအခုဘၣ် အတံၤလဲၤလီၤမ့ၢ်တုၤလီၤ အပူၤတယီၤနီၤ ပူၤယီၤဘၣ်တဲနၤတက့ၢ် တၢ်မ့ၢ်တသွါဘၣ်တက့ၢ် တသွါဒ်သိးပခူၣ်ကမၤနံၤဘၣ်နီၤ မ့မ့ၢ်ကမၤနံၤလၢတက့ၢ်ဒီး ဖးဘီလဲၤလဲၤနီၤ မ့ၢ်ဘျံးဖးဘီနီၤ ခုမးနီၤ မ့ၢ် အပူၤဘူးယဲၢ်လီၤတၢ်ကျါန့ၣ်သ့ မ့ၢ်လီၤလံ သၢဘ့ၣ်တဘ့ၣ်ဒီပုၢ်ဒီဝဲၢ် ခိၣ်ကနၤလၢဖးန့ၣ်လီၤ တၢ်တီၤဒီးအပူၤတအါဘၣ်မး မ့ၢ်လၢလၢတီၤဒီးကအါတက့ၢ်မဟါထံလိာ်ဒုနီၤ မ့ၢ် အိၣ်လၢနီၢ်ဆိယၤ ဃုပျးကွၢ်နီၢ်ခုမးနီၤ မ့ၢ် ဖိသၣ်လီၤဟဲခူၣ်ဒၣ် အခူၣ်ဒၣ်တဃဲလီၤမး မ့ၢ် ခူၣ်ဒၣ်တဃဲဒီးန့ၣ်ဝဲအါဘၣ် အမ့ၢ်တိၢ်ဒၣ်တံၤဒၣ်ယၤဒီးကဲထီၣ်နီၤ မ့ၢ် တံၤဒၣ်ခူၣ်အီၣ်တၢ်လဲၤနီၤခုမး ပူၤတယီၤဘၣ်ယဲ နခူၣ်အီၣ်မုာ်ခုဘၣ် ခူၣ်အီၣ်မုာ်ဒီး တမ့ၢ်ခူၣ်ပယီၤကွံာ်လၢကု လီၤတံၢ်ကျါဒီပုၢ်ဝဲၢ် တသွါဘၣ်န့ၣ်သ့ၣ်ခူၣ်မုာ်လီၤ မ့ၢ် အအိၣ်အါမး မ့ၢ် ဖဲဒၣ်တီၤဒုစါဒံးနီၤ ခုမးနီၤ မ့ၢ် လၢပထံၣ်မဟါန့ၣ်ဒီးဒိနီၤ မ့ၢ် ပလဲၤလီၤခူၣ်ဘၣ်တကိးခဲကိးနီၤ ဒီပုၢ်ဝဲၢ်နီၤ ပလဲၤလီၤခူၣ်စီၤလိၤမး ကဲဒီပုၢ်ဝဲၢ်ဟးခူၣ်တက့ၢ်လံဘျဲညါနီၤ လၢမဟါပဟဲထံၣ်အိၣ်အါတၢ်ကျါနီၤ ခုမးနီၤ မ့ၢ် လီၤလၢလါလၢလါမးနီၤ မ့ၢ် ကွၢ် ခူၣ်တက့ၢ်န့ၣ် န့ၢ်ဝဲဒၣ်က့ ပ့ၤက့ၤရ့လီၤ န့ၢ်ဒီးဖိကဒါဒီး ခူၣ်တက့ၢ်သ့နီၤ မ့ၢ် ဖိဒိၣ်ခွါ ဖိဒိၣ်ခွါ ဒီးဃဲတဘ့ၣ် န့ၢ်ပှဲၤဘ့ၣ်လံလဲၣ်နီၤ ကံက့ၤရ့လီၤ မ့ၢ်ယထံၣ်အတၢ်လွံၢ်ဘ့ၣ်အယဲၢ်ဘ့ၣ်ဧါ ယနၢ်နီၤ နီၢ်ဆံးကီးနီၤ ပိာ်ဖုခံဂၤ မ့ၢ်ဘၣ်ဒီး အီၤ တၢ်ခးအိၣ်ခံဘ့ၣ်ဃီ ခံဘ့ၣ်မုၢ် မ့ၢ်အဃိဘၣ် ကျါသးခုဘၣ်ညါအိၣ်ခံဘ့ၣ်ဒီပုၢ်ဝဲၢ် မိၢ်ပှၤလီၤဟဲဖျးဒၣ်တပီၢ်တူာ်မုၢ် မ့ၢ်ဆါမုၢ် ခံဘ့ၣ်မ့ၢ် ပှၤလီၤဟဲဖျးဒၣ်တပီၢ်တူာ် မ့ၢ် ဆိကမိၣ်ပဖျးဝဲ အိၣ်ဘၣ်အါတၢ်ဆူၣ် ပှၤလီၤဟဲဖျးဒၣ်မုၢ်ဂီၤလၢ သ့ၣ်ညါကဘၣ် မ့ၢ်ဘၣ် တၢ်တကံၢ်ဒီဒူၣ်တၢ်ကျးဒီပုၢ်ဝဲၢ် ခိၣ်ဘီဘီလီၤဝဲနီၤ ဆိကမိၣ်နီၤ မ့ၢ် တၢ်မ့ၢ်ဟဲခူၣ်တၢ်ဂီၤတစဲးနီၤ မ့ၢ်ဆူၣ်ဒုးကဘၣ်ဃုအီၣ်ဒီးတၢ်ကိၢ်ကျါလီၤ နီၤ ကဘၣ်နီၤ ဆိကမိၣ်မ့ၢ်ကန့ၣ် တၢ်ကိၢ်ကျါသ့ၣ်မုၢ် ဖဲမုၢ်ဂၤတဲဒီး မုၢ်ဂၤမုၢ်ဂၤတဲဘၣ်သးတဲတၢ်ဒီးနီၢ်ခုဘၣ်ယဲ ယမံလံ နမံဖးယံၤန့ၣ် ယမံလံ အိၣ်ခံဘ့ၣ် အိၣ်ဘ့ၣ်ဃီ တဘ့ၣ်လီၤမုၢ် ဆိကမိၣ်ခံဘ့ၣ်ဒီးယၤ ဝဲဘၢလီၤန့ၣ်မ့ၢ်ကဲနီၤ ဘၣ်သ့ၣ်ဘၣ်တိၢ်တၢ်ယၤလီၤ ဆိကမိၣ်နီၤ မ့ၢ် နီၢ်ခုပာ်ဒီးဖိကဒါမံဃၢဃၢလံ အိၣ်ဒီးပှၤမထီၣ်ဒီး ပတခူၣ်ဘၣ်နီၤ ပှၤမထီၣ်ခီၣ်ထံးဒီး ခူၣ်လၢပှဲၤဘၣ်လီၤ မထီၣ်ဃီဘီဘၣ်ဃီနီၤ ကွၢ်တသ့ယဲကဘၣ် တနံၤညါမုၢ်ကဟီလီၤဒီး ပှၤဘုဃ့ဝဲစဲးနီၤ ကဟီလီၤန့ၣ်ဒၣ်ပညီက့ တကဟီတကဟီဘျီဒုး ပမၤအီၣ်တၢ်ပှၤဟီၣ်လၢာ်ဒီး တၢ်ကညီဘၣ်ပညီကဲ ဘၣ်တက့ၤဘီလဲၣ် ဆိကမိၣ်နီၤ ဆိကမိၣ်နီၤ မ့ၢ် စးလၢခူၣ်တၢ်တဂီၤညါဒီး ပယီၤကတၢၢ်တၢ်တဘ့ၣ်လီၤ ဆိကမိၣ်နီၤ မ့ၢ် ပယီၤလဲၣ် က့ၤဘ့ၣ် ကးတက့ၤဘီဘၣ်တၢ်ဒီး က့ၤမိၢ်ဘျ့ဖးဒိၣ်ဘ့ၣ် မ့ၢ်ဧါ အပူၤဒံးပာ် ဒံး ဖးဒိၣ်တဘ့ၣ်ဒီးဝဲ န့ၣ်ဖးဒိၣ်တဘ့ၣ်ဒံးလီၤဒီးဝဲနီၤ ခံဘ့ၣ်နီၤ မ့ၢ်ကိးဘ့ၣ်ဒိၣ်ဟီကယီကယီ ကဲဒီးဝဲနီၤ ခါခါဒုးခူၣ်တက့ၤန့ၣ်ဘျုးဘ့ၣ်ဟီလံနီၤဒီးဝဲနီၤ ပဒိးဟဲကွၢ်ဒီးဝဲပတီၢ်ပတီၢ်နီၤ အဝဲပမ့ၢ်ဒိးဖျါကိးဘ့ၣ်ဒံးဘၣ်ဒီး တနံၤညါဒုး ပခူၣ်န့ၢ်မ့ၢ်အါဒုး ကိးဘ့ၣ်ဒဲးဒုး ဒီပုၢ်ဝဲၢ်ကွၢ်တကဲဘၣ်မးနီၤ, န့ၣ်ဒ်ခါခါလၢအိၣ်ဘ့ၣ် 10 20 လံနီၤ, ကခူၣ်ဒီးလီၤအံၤ ဒီပုၢ်ဝဲၢ် ပှၤဒၣ်ကျါတကံၢ်ပူၤအါတပှၢ်, ပြံကဒ်လီၤတၢ်မ့ၢ်တကံၢ်ကျါနီၤ ဃုမိၢ်နီၤ တသွါဘၣ်နီၤ, ကံၢ်ပူၤဒုဒီဒူၣ်နၤ ဒီပုၢ်ဝဲၢ်, ခူၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ခဲကိးပကလဲၤခူၣ်ဒီးလၢန့ၣ်န့ၣ်, လၢကိးလၢန့ၣ်တကိးကဒီး, အဘၢၣ်စၢၤန့ၣ်အိၣ်ဒီးထံဖိကျိကလီၤ, ပကခူၣ်ဘျုးကိးအံၤတနံၤညါနီၤ ဃုမိၢ်နီၤ, ကမၤဂ့ၤနီၤ ဃုမိၢ်လၢဘၣ်တဝ့ၤန့ၣ်, မ့ၢ်မ့ၢ်လံ ဝ့ၢ်, ခူၣ်တၢ်ဖျိးလံဒီး ဖီဒၣ်ယၤ, ခူၣ်တၢ်ဖျိးထီၣ်လံဒီး, ဘၣ်လံတထံၣ်နီၤ ဃုမိၢ်နီၤ, မ့ၢ်ထံၣ်ဝံဖုၣ်ယဲနီၤ, ကံၢ်ပူၤဒိၣ်ပူၤလၢသးလဲၣ်ဒီပုၢ်ဝဲၢ် အိၣ်လၢနီၢ်ကျါနီၤ ဃုဘၣ်နီၤ ဟးအိၣ်လၢနီၢ်ကျါ, ဖုမုၢ်ဒီး, မ့ၢ်တၢ်ခုၣ်နသး, တၢ်ကိၢ်လီၤနာ်က့ၤသ့ၣ်, ပူၤဘူးဂီၤလီၤနီၤ ဒီပုၢ်ဝဲၢ်နီၤ, က့ၤတသွါဘၣ်တၢ်မ့ၢ် ပူၤဖဲလဲၣ် တၢ်ဘ့ၣ်အဝါလီၤတကံၢ်ဝံၤလီၤလံမး, ဝါလီၤတကံၢ်ဝံၤလီၤလံ ကမ့ၢ်ဟးဘုးအပူၤတဘၣ်ကျီကျီ, ပူၤဟဲက့ၤလၢတီ အိၣ်ယီၤအဃုဘၣ်, က့ၤဝံၤလီၤဒ်ယဲန့ၣ်, ဝါလီၤတကံၢ်ဝံၤလီၤလံန့ၣ်, အဲၣ်ဘၣ်အဲၣ်ဘၣ်ဘၣ်, ထံၣ်ပူၤဘၣ်, ထံၣ်မူကအိၣ်ဝံၤခံဝံၤတၢ်ကျၢၤ, လၢဒ်တကံၢ်ပူၤအိၣ်ကံ, တၢ်ဘ့ၣ်ဘ့ၣ်ဒ်, ပူၤဂီၢ်ကျိၣ်ဝဲ, ပူၤဂီၢ်ကျိၣ်ကမိၢ်ပှၢ်အိၣ်သ့အိၣ်ဘၣ်သ့မး, မ့ၢ်, ပူၤပယီၤလၢဒ်, ပူၤဂီၢ်ကျိၣ်လဲၤလဲၤန့ၣ်က့ၤကျါ, အါလၢပူၤဂီၢ်ကျိၣ်ဝဲ, မ့ၢ်အဃုဘၣ်, စံၣ်ယါလံနီၤ, စံၣ်ထီၣ်အိၣ်စံၣ်ထီၣ်ဘၣ်အိၣ်မး, ဘၣ်ဘ့ၣ်ဘ့ၣ်စံၣ်ထီၣ် ဘၣ်ဘ့ၣ်ဘ့ၣ်စံၣ်ထီၣ်ဘၣ် တၢ်တဆွေသ့ပူၤဂီၢ်ကျိၣ်လီၤ. တ့လီၤတ့, မိၢ်ပှၢ်ဝါဃုဘၣ်, တသွါဘၣ်တကံၢ်ကျါ, အိၣ်ခံဘ့ၣ်ခွါ, မ့ၢ်ဘၣ်ခွါ, အိၣ်တဘ့ၣ်မး, ဆၢသးလၢခံဘ့ၣ်အါဒီး, ဆူခံဘ့ၣ်ဒ်န့ၣ်ဘျုးဆူရ့တဂီၤညါဒီးဝဲ, ခူၣ်ဘၣ်တကိးလၢဝါခိၣ်ခါလၢ်လီၤ တၢ်ဖုယုၢ်, မ့ၢ်, ဝဲန့ၣ်နီၢ်ဃုမိၢ်နီၤ, မ့ၢ်, ကဲဒီပုၢ်ဝဲၢ်, ပကခူၣ်လၢတၢ်ကပၤ, ဝါခိၣ်ဖးဒိၣ်ဖဲတခိၣ်န့ၣ်, ပခူၣ်ဖဲတခါလၢ်လီၤ, ဝဲပကဟးခူၣ်လၢဖီလာ်ကျါဒ်ဆိကမိၣ်တကမုာ်နီၤ, မ့ၢ်, တၢ်ကပၤယၤခူၣ်ကံၢ်မုၢ်တပှၢ်ဒီပုၢ်ဝဲၢ်, မ့ၢ်ဃုဘၣ် တၢ်ကပၤယၤနခူၣ်တမုာ်ဘၣ်လၢဝံၤ, ဝံၤနခူၣ်မုာ်ဒံးလၢယိၣ်ဝါမဲာ်ခူၣ်တမုာ်, အအံၤပူၤယီၤက့မးနီၤ, အံၤပူၤယီၤဒၣ်မ့ၢ်ဘၣ်ဒီးတကံၢ်ဘီနီၤ, အံၤဒီးပိာ်ကစၢၢ် ဝ့ၢ်, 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 ယီၤလ့နီၤ ဃုမိၢ်နီၤ, အတိၢ်န့ၣ် ကံၢ်ဘီမး, ကံၢ်ဘီအဃုဘၣ်, အဖး, အဖး, မ့ၢ်ကံၢ်ဘီဖးဒိၣ်တဘ့ၣ်ဒံး ဒီပုၢ်ဝဲၢ်တဂီၤညါနီၤ, ဖးဒိၣ်တၢ်နီၤ ဃုမိၢ်နီၤ, ဘီဒိၣ်မး, မ့ၢ်တ့ကျးနီၤ, မ့ၢ်ကံၢ်ဘီတဘ့ၣ်ဒံးနီၤ ဒီပုၢ်ဝဲၢ်နီၤ, မ့ၢ်, ဟူဝ့ၤဝီၤတၢ်ကပၤကျါ, ဘၣ်တကိး, မုာ်မး ဒီပုၢ်ဝဲၢ် လီၤဘ့ၣ်ဘ့ၣ်ဒၣ်, လီၤနီၢ်ဘ့ၣ်ဝဲန့ၣ်နီၤ, ထံၣ်, ထံၣ်ဘၣ်နီၤ, လီၤနီၢ်ဘ့ၣ်, အိၣ်ခံဆူၣ်, အိၣ်ခံဆူၣ်, တဘ့ၣ်နီၢ်ဆီန့ၣ်, ပကတၢၢ်န့ၣ်ဒီး တထံၣ်, နဖျိးလံဟီဘၣ်, တထံၣ်မး, ကူတၢ်ဘၣ်ဒီး, တၢ်ဘ့ၣ်လၢတၢ်ဖီလာ်န့ၣ်, ကပြ့န့ၣ်, တၢ်ဘၣ်ခိၣ်ကတၢၢ်န့ၣ် တထံၣ်, တထံၣ်မး, ပဘၣ်ဃုာ်, ပဝဲနီၤ, အမုၢ်ဘၣ်အိၣ်မး, မ့ၢ် ကနၣ်ဒံးနီၤ, မ့ၢ်, ကံၢ်ဖးဒိၣ်ဧါ ဖးဒိၣ်ဘၣ်, ပရ့လၢအပူၤလဲၤဆူၣ်ဒံး, ကွၢ်တက့ၢ်မုၢ်ဧါ ဖုဘၣ်, ကွၢ်တက့ၢ်မုၢ်ဝဲ, ကမၤကအီၣ်ဘၣ်ဝဲခိၣ်မုၢ်ကသၢ ယမၤဂီၢ်ဒီး ခိၣ်တက့ၢ်မုၢ်ကိးမုၢ်နံၤလီၤ, မၤအိၣ်လံအီၤ, မၤတအိၣ်ဒီး ဒိၣ်ပိာ်ခွါဒီးစီၤစံဒံဒီး စီၤစံခါန့ၣ် စီၤစံလီၤ. မၤအိၣ်န့ၣ်သ့ၣ်ဒိၣ်ထီၣ်ပိာ်ခွါစီၤစံလီၤ. မ့ၢ်ဟးဒီးနမုၣ်ကနီၤကျ့မ့ၢ်တိၢ်မးမး တၢ်န့ၣ် တၢ်စဲး တၢ်စဲး ဒိၣ်ထီၣ်ပိာ်ခွါန့ၣ်စဲးကဲ လိၣ်ဘၣ်နီၤ. မ့ၢ် ယတံၤ တဲဒၣ်နၤမဟါ တဲဒၣ်မုၢ်ဂၤလၢထီၣ်မံၤအီၤဒ်လီၤနီၤ. မ့ၢ် အယတံၤန့ၣ်လီၤတံၢ်ကျးယဲလီၤမးနီၤ. ဒ်သိးယၤလီၤမး. မ့ၢ် တံၤဒိၣ်တၢ်ဂ့ၤ တံၤဒိၣ်တၢ်ဂ့ၤ လီၤဂာ်ကၠီဒါမး ဖိဒိၣ်ခွါမး ယလီၤဃာ်အီၤ လီၤဃာ်ယၤ ဘ့ၣ် က့ၤတသွါဘၣ်နီၤ တၢ်ကျါ နီၢ်ဖုမိၢ်နီၤ. မ့ၢ် အလၢတက့ၤပြ့ၤဒီးဝဲ မ့ၢ် လဲၤဆူဒံး ခူပယီၤဝဲထံက့ၤထံလီၤ. မုၢ်ဂၤဘၣ်ထီၣ်မံၤလံတံၢ်နီၤ. မ့ၢ် ဒ်သိးနၤတဲလီၤ. မ့ၢ် မ့ၢ်လံ. အိၣ်တဘ့ၣ်ဒီး က့ၤတဘ့ၣ်လၢဘ့ၣ်လဲၣ်, ပှၤဆူဆူလဲၣ် တမ့ၢ်တက့ၤဘ့ၣ်ဃီတဆူ, ဃိဒီးလံဒီးဝဲ, လၢဝါဆူခါလၢ် ကဝံခါလၢ်, လၢသူမဲနံၤနီၤ, မ့ၢ် လၢသူမဲနံၤ ဟဲခိၣ်တက့ၤဒီးဝဲ, လၢထံမိၢ်ကျၢၢ်ဂီၤထံးလီၤ, မုာ်မးနီၤ ဃုဘၣ် မုာ်မးဒီးဝဲ, မုာ်မး, မ့ၢ်မိၢ်ပှၢ်အိၣ်ဖဲလီၤမ့ၢ်, အမိၢ်ပှၢ်အိၣ်ဒ်လီၤတံၢ်ကျါလီၤတက့ၤဘ့ၣ်ဒီး, ခူဖျိးအီၤလံဃီ, ခူဖျိးဒီဘျုးဘ့ၣ်လံမ့ၢ်ကီး, နီၢ်ပူၤလဲၤတ့ၢ် ဝံၣ်ဂ့ၢ်နီၤ, ဝံၣ်ဂ့ၢ်လၢပျံၤတၢ်ဒုး, ခိၣ်ဘၣ်တကိးတက့ၤနီၤဒီးဝဲ, မုာ်မး, လၢသူမဲနံၤ, တက့ၤဒီး ခါခါဒီးအိၣ်ဒီးဒူၣ်ဒံးနီၤ ဃုမိၢ်နီၤ, မ့ၢ် မ့မ့ၢ်လၢပခိၣ်လၢနိၣ်ပူၤကျါန့ၣ် ပှၤ ဘ့ၣ်ဘ့ၣ်ဖးန့ၣ်, မ့ၢ် ဘ့ၣ်ဘ့ၣ်ဖးဒိၣ်စံၣ်ဃုဘၣ်တၢ်ကျါန့ၣ်, ဘ့ၣ်ဘ့ၣ်ဒိၣ်မး, တၢ်ကျါမိၢ်ပှၢ်ပြံ, နာ်က့ အံၤပူၤ ယီၤဘၣ်ဘၣ်န့ၣ်ကဲဘၣ်နီၤ, ယီၤပူၤဘ့ၣ်ပူၤဘ့ၣ်နီၤ, မ့ၢ် ဘ့ၣ်ဒီးကဘၣ်တၢၢ်နီၤလၢကဲ, တၢၢ်ဒံး တၢ်န့ၣ်ယတထံၣ်ဘၣ်မိၢ်ပှၢ်ဟးခွဲးအီၤလၢဃုဘၣ်နီၤ, ထံၣ်ဘၣ်ဒီး မ့မ့ၢ်မဟါန့ၣ် တိၤဒီးဒူၣ်ဘၣ်ဒီးတၢ်တဘၣ်ဘၣ် တၢ်ဘၣ်တမုာ်ယဲဘၣ်, န့ၣ်ဒ်ဒီးပှဲၤဆ့ဆ့လီၤ အံၤပူၤတဘိဘၣ်, နံၤညါတတိၤလၢၤဘၣ် မိၢ်ပှၢ်ကၢတခွဲး, မဟါန့ၣ်တိၤမိၢ်ပှၢ်ကၢတခွဲးလဲၤလဲၤ, မ့ၢ် အတၢ်တဘၣ်ယဲဘၣ်ဘၣ်ဒီး, ဘၣ်ဘၣ် တၢ်အံၤတၢ်တဘၣ်ဘၣ် ဘၣ်ဒီးညၣ်ပူၤပြံၤဃုဘၣ်, မ့ၢ် လဲၤလီၤ ဘၣ်လဲၣ်ဃုဘၣ်, န့ၣ်လံ အမိၢ်ပှၢ်တသွါဘၣ်, အခိၣ်ဘၣ်တကိးတက့ၤလၢသူမဲနံၤဟီဒီးပှဲၤတုၤ, ကလဲၤခူၣ်က့ၤကိးလၢကိးတဘ့ၣ်န့ၣ်, ကလဲၤခူၣ်က့ၤကိးလၢ Arizona, Arizona ဒ်တၢ်ကိၢ်ဒိးကဲးလီၤ, လိၣ်ဒီးနၢ်ခီ မတၤလဲၣ်, နၢ်ခီရံနၤ, တၢ်လိၣ်ဒီးအဝဲမၤသး snow လီၤကၢတၢ်ခုၣ်, အကဲအိၣ်ဒီးဒ်သိးတၢ်ခုၣ်မး, တၢ်ဂ့ၢ်ပူၤလၢအီၤ ပခးကိၢ်တက့ၤလၢတၢ်ကပိာ်ကပၤအီၤဒီးဝဲ, နီၢ်ဃုမိၢ်နီၤ, မုာ်နီၤ, မုာ် ခူၣ်ဘၣ်လီၤဒီးပသံကၠိလိာ်ဆူဘၣ်, မ့ၢ် မ့ၢ်အိၣ်ဘ့ၣ်ဘ့ၣ်ဒံး, သံကၠိပာ်လံအသု, မ့ၢ်, အိၣ်ဒီးပာ်ပျၢ်လီၤ, မ့ၢ်စံးဒုးတၢ်ဖိဃၢ်အီၣ်ဝဲ, တၢ်ဃၢၤတဘ့ၣ်, ဘ့ၣ်နီၢ်ဆီန့ၣ် သံကၠိဘၣ်လၢဘ့ၣ်, ဘ့ၣ်, ဘ့ၣ်ဃီတၢ်ဘ့ၣ်န့ၣ် အသံကၠိ, ယဆိကမိၣ်လၢယခိၣ်ဘၣ်ခံပူၤလီၤ တ့ကၠိဒီး ယနၢၤအီၤဒ်အနၢၤအုၣ်လံဒီး ညိထီၣ်. န့ၣ်ဒီးလၢတဘ့ၣ်ဒီပုၢ်ဝဲၢ်, ခူၣ်ဆိဒီးပျၢ်ဒီးဒီပုၢ်ဝဲၢ်နီၤ, ပလဲၤခူၣ်ဘၣ်တကိးခဲကိးလၢန့ၣ်ဘၣ်နီၤ, လၢ Arizona နီၤ. ကဲဒီပုၢ်ဝဲၢ်နီၤ ပဟဲထီၣ်ဒီးလၢ အဝဲဒၣ်ထံလဲၤဖိတဘိဝါလၢပာ်ဒီးလံနီၤ, ဟဲထီၣ်လၢ Arizona လၢတၢ်ကိၢ်ကျါမးနီၤ, ကဲတၢ်လိၣ်နီၣ်အိၣ်ဘၣ်, နီၣ်အိၣ်အါ, ပှၤပျဲဝဲတက့ၤနီၣ်ဒိယၣ်နီၤ ဖိမိၢ်နီၤ. မ့ၢ် ဖံးအိၣ်တ့ၢ်. ဝဲတက့ၤတံၢ်လီၤ, ပူၤဒိၣ်ယီၤယမုၢ်ကဘၣ်နီၤ, ယဆါလီၤနီၤ, ယဆါလီၤ, တ့ကျါလီၤ တ့ကျါ. ပကိးမးတကိးတက့ၤလၢတၢ်ကိၢ်နီၤ ဒီပုၢ်ဝဲၢ်နီၤ, မုာ်မး, နီၢ်ကိၢ်မိၢ်နီၤ, မ့ၢ် တၢ်ဘ့ၣ်ဒုး လီၢ်ဟးဒီးလံမး, အဝဲအိၣ်ဒီးလီၢ်ဟးဒီးတနီၤ. လဲၤခူၣ်တက့ၤလၢယမုၢ်ဂၤဖိခွံခွံအိၣ်, ယလဲၤခူၣ်တက့ၤလၢယမုၢ်ဂၤဝဲ, လၢယတံၤသ့ဝဲအိၣ်လၢ Arizona ပှၤကိးလၢ တၢ်ညၣ်သိယၤ, မ့ၢ်ဟဲအိၣ်လၢ North Carolina ဘၣ်ဒီး ပှၤကိးကဒါက့ၤလၢတၢ်ညၣ်ဝါ, ကီၢ်လီၤဝါ, ကီၢ်လီၤဝါနီၤ. အံၣ်ပူၤဘူးကီး, အံၣ်ပူၤတယံၤဘၣ် အံၣ်ဝဲတညၣ်ဘၣ်, ကဲလၢလ့ၤလဲၣ်. ယမုၢ်ဂၤအိၣ်မးလၢ အဝဲ Arizona န့ၣ် ကညၣ်ဝါမးနီၤ, ညၣ်ဝါမးဒီး အမၤလၢကလီၤခါဒ်ယၢ်တၢ်ပူၤနီၤ. မ့မ့ၢ်တၢ်မံၤဝါဖးလၢမိၢ်ဟုဖၢမး, ဘၣ်ဒီးညၣ်ဝါဖး, လီၤဂာ်နီၢ်ခုပာ်လီၤမး, လီၤသ့ကျး, လီၤဖုမိၢ်နီၤ, မ့ၢ် ယဘၣ်ကွၢ်ဒံးတက့ၢ်လၢအပူၤဒီဒူၣ်နီၤ, တၢ်မ့ၢ်အမိၢ်ပှၢ်ဟးဒီး, အပူၤဒူၣ်ဒီဒူၣ်, အမိၢ်ပှၢ်ဟးဒီး ဘၣ်ဒီးမိၢ်ပှၢ်လီၤလၢခံနံၤ, ကွၢ်ကွၢ်လၢခံနံၤ, မ့ၢ် ကွၢ်လၢခံနံၤ, အပူၤယၤဒီးဖုမိၢ်နီၤ, မ့ၢ် ပူၤယီယၤ. အတၢ်ကိၢ်သးဘၣ်ဒီးနီၤ, ဘၣ်ဒီး, အိၣ်လီၤလၢထံကျါဒီး ဖုမိၢ်နီၤ, ထံကျါဒီးနီၤ, ရဲကျါဒီး ပူၤလီၤမၢ်ညီအသၢ, လီၤမၢ်ညီဘၣ်ဒီး, မ့ၢ်လၢ, မ့ၢ်လံ, မ့ၢ်လံ, လၢထံကျါအီၤဒီးမၤက့ၤဝဲဒၣ် နခိၣ်လီၤဖီလာ်ထံအိၣ်ဒီး, တၢ်ကိၢ်သး, တၢ်ကိၢ်သးနီၤ, အဝဲလီၤအီထံနီၤ, ကွၢ်ထံလၢထံကျါဟံၣ်နီၤ ဒီပုၢ်ဝဲၢ်နီၤ, ထံနံၤ, ထံနံၤလဲၣ်, တၢ်အိၣ်လီၤလၢထံကျါလံ ကမိၢ်ဖီလာ်, ဖီလာ်ထံလဲၣ်, ကမိၢ်ယီၢ်လီၤထံလဲၣ်, ကွၢ်ယၤဝဲလဲၣ်ခုခုဘၣ်, ကွၢ်မ့ၢ်ယၤဘၣ်တူမ့ၢ်ကစၢ်ယၤမ့ၢ်ကစၢ်ဘၣ်, တၢ်တဘၣ်ခိၣ်ကမ့ၢ်, အကပုၢ်ဒိၣ်ကလၢ နီၤ, လဲၤခံဆူ, ပူၤလဲၤခံဆူ, တဘၣ်ခိၣ်နီၤ ဖုမိၢ်နီၤ, အဒုးန့ၣ်န့ၣ် ဒီပုၢ်ဝဲၢ်, အမိၢ်ပှၢ်မ့ၢ်သွါဘၣ်, နီၤ ဖုမိၢ်နီၤ, မိၢ်ပှၢ်ပြံၤဘၣ်, မိၢ်ပှၢ်သွါဘၣ်န့ၣ်ဒီးက့ၤသွါဘ့ၣ်ဒီး, မ့ၢ်ဒီး, ကဲဒီပုၢ်ဝဲၢ်နီၤ ဟးခူၣ်ဆိဒီးနီတပျၢ်ဖိနီၤ, ပခူၣ်ဘၣ်တကိးဒီးလၢပန့ၢ်မ့ၢ်အါထီၣ်တစဲးဘျီနီၤ, ခါဒုးဖးအါဖးအါထီၣ်လံနီၤ ဖုမိၢ်နီၤ, ခါဒုးအိၣ် 50 ကါ, အပြံၤ, ပခူၣ်ဆိဒီးတပျၢ်ဖိနီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါဒုးတၢ်အၢထီၣ်ခံးထီၣ်လံနီၤ, တၢ်အၢထီၣ်ခံးသူဒီး, ပခူၣ်ဝဲဒီးဖဲ တၢ်လူၢ်ဖျဲၣ်တကၠိဖိ, မ့ၢ်. ဘ့ၣ်ခံဘ့ၣ်ဒီး ပကက့ၤကီးန့ၣ်ပၢ်နီၤ. မ့ၢ်. က့ၤခိးဒီးဘ့ၣ်ခံဘ့ၣ်ဒီးဘျီ ပကဒဲးအီၣ်လိာ်ကွီဒီးတၢ်ဒိးတၢ်လၣ် ပဃုအီၣ်ဘၣ်ယၤနီၤ. မ့ၢ်. မ့ၢ်ဘၣ်ဖးခဲဒီးစဲခါဒုး. မ့ၢ်. ခိးဒီးလီၤဒီပုၢ်ဝဲၢ်, ခိးဒီးနီတဘ့ၣ်ခံဘ့ၣ်ကဒီးနီၤ ဃုမိၢ်နီၤ. မ့ၢ်. အိ တၢ်တလိၣ်ဖျဲၣ် ဘ့ၣ်ခံဘ့ၣ်လီၤ က့ၤခီခီထံ, က့ၤခီထံလီၤ ပက့ၤ ခီဃုကွၢ်လဲၣ်န့ၣ်, ဃုအီၣ်လိာ်ကွီတဖးခဲဒီး ဆိကမိၣ်တကိးခိၣ်ယၤတဖးခဲဒီးအိၣ်လီၤမး. နဆိကမိၣ်ကဝးဃုမိၢ်, အိၣ်လီၤတံၢ်လံ. ဆိကမိၣ်န့ၣ်န့ၣ် အိၣ်ဒီး ပဟဲက့ၤဘၣ်ဘျီယဲၢ်, လၢဟဲဃုအီၣ်ညၣ်ဂုၢ်န့ၣ်, အလၢဘျီန့ၣ်နီၤ, မ့ၢ်. တၢ်ယီၤခါမၤဟးကိးနီၤ, မ့ၢ်. အဘ့ၣ်ပူၤယီၤဟါ အၢထီၣ်ဒီးလံနီၤ ဃုမိၢ်နီၤ, အၢထီၣ်ခ့သူဒီး, ခိၣ်တိခါမုၢ်ဟဲကပီၤလီၤဒီး, မၤသးသ့မးနီၤ, အၢထီၣ်ခံတွံၢ်ဒီးလံဒီပုၢ်ဝဲၢ်, မ့ၢ်. အပူၤဟဲဆိဒံးဟၢဒီးထီၣ်လၢတၢ်ဖီခိၣ်, အမိၢ်ပှၢ်ဝဲသ့ၣ်နၤ ဆီၣ်တံၢ်ကနါဒီးက့ၤ, မိၢ်ပှၢ်ဘၣ်ဒ်နဟးဘူၣ်ဝဲလဲၣ်နီၤ ဃုမိၢ်နီၤ, မ့ၢ်. ခူတအိၣ်ဘၣ်တသ့ဝဲန့ၣ်, အိၣ်ယၤထီၣ်တၢ်ဖီခိၣ်ဒီးထီၣ်လဲၣ်တကျူတကျူတကျူ ဖးယံာ်, တကံဘ့ၣ်မုၢ်နီၤ, ဆိကမိၣ်ခိၣ်လီၢ်ခံတစဲးတစဲးတကျၢၤ, တမၤဖျိထီၣ်ဝဲယဲၢ်ဘၣ်နီၤ ဃုမိၢ်နီၤ, မ့ၢ်. တကံဘ့ၣ်ဒ်တၢ်, ကံဘီမုၢ်, အပူၤလၢ်ဝဲအံၣ်ပူၤယီၤ, အံၣ်ပူၤယီၤပျံၤနီၤ ဒီပုၢ်ဝဲၢ်နီၤ, ကံဘီ, အံၣ်ပူၤသးလၢန့ၣ်, ပှၤတကံဒုး, ပခိၣ်န့ၢ်ဝဲဘ့ၣ်ဘ့ၣ်သွါဝဲ, ကမၤနံၤန့ၣ်ဃုဘၣ်နီၤ, ကမၤနံၤခိၣ်ဒီးဘ့ၣ်ဒီးနီၤ, ပှၤမ့ၢ်ကမၤနံၤလီၤဒုးလီၤတ့ကျးနီၤ, တ့ကျး. နကမိၢ်နခုပၢ်မဟါဘၣ်ဆိၣ်ဂ့ၤ, အဝဲဒၣ်ထးသီၣ်မၤလီၤဝဲန့ၣ်ညီ, ယလိၣ်စဲးရိကိးခံဝီဒီး, အမ့ၢ်အီၤမ့ၢ်, တၢ်ပူၤလၢ်ဝဲဒၣ်, တၢ်ပူၤလၢ်ဝဲဒၣ်, ထံဆါလီၤ, အန့ၣ်ညီက့ၤနီၤ ကမိၢ်, န့ၣ်, တၢ်ဘျုးလီၤနီၤ ကမိၢ်နီၤ, ကဲ ပကက့ၤဃီၤလၢန့ၣ်ပၢ်ဟီဒီပုၢ်ဝဲၢ်နီၤ, ပက့ၤဃီၤလၢန့ၣ်ပၢ်, ပက့ၤဃီၤဆိထံဘျီ ပက့ၤဃီၤလၢန့ၣ်ပၢ် ဘုဘီမး ပက့ၤခူၣ်ဒီးတက့ၤတဘ့ၣ်ခံဘ့ၣ် ပကဃုအီၣ်လိာ်ဒီးတၢ်ဒိးတၢ်လၣ်နီၤ, က့ၤတခါဒီးပန့ၢ်အါထီၣ်ယီၤယီၤလံနီၤ, အဘ့ၣ်ဘျုးဆံး, ဘ့ၣ်ဘျုးဆံး အဂီၢ်ဆံး, ထံပူၤဒိၣ်မ့ၢ်, မ့ၢ်, ခူၣ်ဘ့ၣ်ဒီး, မၤကတၢၢ်တၢ်ဘ့ၣ်ထံၣ်နီၤ ဃုမိၢ်နီၤ တၢ်ဘျုးလၢမူခိၣ်ကစူၤန့ၣ်ဘၣ်, မူခိၣ်မ့ၢ်အီၣ်တဒိၣ် ယက့ၤခီထံလီၤ ယအီၣ်မံၤဘူၣ်လၢၤဘၣ်, ပက့ၤခီထံမ့ၢ်န့ၢ်ဘၣ်ဘျီဒီး, မၤတဂ့ၤ, တၢ်မ့ၢ်တၢ်ဟ့ၣ်ခီၣ်ထံးမ့ၢ်အမုာ်ဘၣ်, တၢ်သီၣ်အါ, တၢ်သီၣ်ဒၣ်န့ၣ်လံဒီပုၢ်ဝဲၢ်နီၤ, ကဲ ပက့ၤကီ, ပက့ၤကီလၢန့ၣ်ပၢ်ဘျီ ပက့ၤဒဲးအီၣ်တဖးခဲ တၢ်ဖးခဲဒီးတဂီၤညါအီၣ်တပထီၣ်သးဘီယဲနီၤ ဃုမိၢ်နီၤ, ဝံၤလီၤဒီးပက့ၤတဲအီၣ်ဘၣ်တကိးတၢ်နီၤ, ကဲ ဒီပုၢ်ဝဲၢ်နီၤ ပကဒဲးအီၣ်ဖးခဲဒီးဒ့ခံဒ့နီၤ ဒီပုၢ်ဝဲၢ်နီၤ, အအိၣ်အါဘၣ်ဘၣ်ဒီး ဃုမိၢ်နီၤ, အိၣ်အါ, အိၣ်လၢဝါစုကဘၣ်ဒီပုၢ်ဝဲၢ်, အိၣ်လၢဝါစုခံဒီပုၢ်ဝဲၢ်, ဝါစုဝါစုဒီးခိၣ်ဒီးနီၤ ဃုမိၢ်နီၤ, အကၠီဘီအလၢန့ၣ်ဒီပုၢ်ဝဲၢ် လၢတၢ်ဖီခိၣ်န့ၣ်, ပှၤတၢ်လၢမၤသးအဝဲ ဒ်သိးပှၤကံၣ်အီၣ်ကကြီဘၣ်နီၤ ဃုမိၢ်နီၤ, မ့ၢ်, ပှၤကံၣ်အီၣ်ကကြီဘၣ်လီၤဝဲကၠီကတၢၢ်ဒီးနီၤ, မ့ၢ် အကၠီကတၢၢ်လီၤ အကၠီတဘီအံၤ, ဝါစုလီၤပှၤသူဝဲကါခုပၢ်ဧၢ, အကစၢ်မဲာ်ထီၣ်လီၤ, မ့ၢ်, ထံအီၣ်ပှၤတၢ်လီၢ်တၢ်ကျဲလီၤ ပှၤတၢ်လီၢ်အံၤလီၤ. ညိတၢ်တဘူၣ်ဒိၣ်ဒိၣ်, စးလၢခီကဘၣ်ဆိ, ညိတဂ့ၤ ညိတဂ့ၤ, မ့ၢ်မ့ၢ်ညိဟီတုၤန့ၣ်, အဖီလာ်အိၣ်ထဲဝါစုလီၤ, ဖီလာ်အိၣ်ဝါစုယၤ, မ့ၢ်ညိဒီးသပဲဒီးမဲာ်ဒီးနီၤ. န့ၣ်တစဲးဖိဒ်လီၤ, ပကက့ၤအီၣ်စီၤလၢန့ၣ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ, ပကက့ၤအီၣ်ဝဲတၢ်ဒိးတဒ့ခံဒ့လီၤ ပက့ၤတ့အီၣ်ဘၣ်တကိးဟီနီၤ, က့ၤခူၣ်ဝဲတက့ၤလၢန့ၣ်ကန့ၢ်ဒံးနီၢ်နီၢ်ဒံးအနီၤ ဃုမနီၤ, ဘျီပက့ၤတ့အီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ, အဝဲဒ်ပဟးဒဲးအီၣ်ဖးခဲဒီးဝံၤလီၤ ဆိကမိၣ်ပကလဲၤခူၣ်အါထီၣ်တက့ၢ်ဒံး ဒီပုၢ်ဝဲၢ်နီၤ, လဲၤဃုတက့ၢ်ပူၤတဘၣ်လၢၤဘၣ်ဘၣ်နီၤ တၢ်ကျါဘၣ် အတအိၣ်ဘၣ်ဘၣ်ဆွဲနီၤ, အအိၣ်လၢလါတီၤန့ၣ်လီၤ တၢ်မ့ၢ်ပဟဲခူၣ်ဝံၤလံကဲလီၤ ဖိသၣ်ဟဲခူၣ်ဝံၤလံကဲမး, ခူၣ်တဘၣ်ဒီးအတလၢတလၢဘၣ်အိၣ်တနီၤနီၤ ဃုမနီၤ, မ့ၢ်ဖးခဲဒီးဒ်နီၤ ဃုမနီၤ, ဖးခဲဒီးနီၤ ဒီပုၢ်ဝဲၢ်, တဂီၤညါဒ်ပဟဲဝံၤအီၤဒီး အကလီၤတဲဒီးကဘၣ်အၢဒီးနီၤ ဃုမနီၤ, တဂီၤညါဒ်ပဟဲဝံၤအီၤဒီးကန့ၢ်သၣ်နီၤ ဒီပုၢ်ဝဲၢ်နီၤ ကွၢ်လဲၣ်, ပဟဲဝံၤအီၤတၢ်နီၤ, ပဟဲဝံၤအီၤဒီးမိၢ်ဂ့ၤသံသိ, နီၤ ဃုမနီၤ, ပဝံၤအီၤဒီးမိၢ်ဂ့ၤသံသိ ပဟဲကၠီဒီးဆဲးတိၢ်ယဲၢ်ဒီးဝဲ, လီၤဒီးပဟဲကၠီဒီးကန့ၢ်သၣ်နီၤ ဃုမနီၤ, ပကၠီဒီးကန့ၢ်သၣ်, လီၤဒီးပဟဲကၠီဒီးပညၣ်နီၤ ဒီပုၢ်ဝဲၢ်နီၤ, ညၣ်လၢမဟါန့ၣ်နီၤ, ညၣ်လၢမဟါန့ၣ် အ အဝဲညၣ်ဂီၤမ့ၢ်သၢဘိဘျီဒုဒီး ညၣ်ကမါတဘိနီၤ, ပဟဲကၠီလွံၢ်ဘိ ဆိကမိၣ်ကကၢ်လိာ်ယၤနီၤဃုမနီၤ, ပကကၢ်လိာ်, ဘျီဒုပဟဲကၠီဒီး မထိးသူမထိးသၣ်နီၤ ဒီပုၢ်ဝဲၢ်နီၤ, မထိးသၣ်, မထိးသၣ်ဒီးပဟဲဘ့အီၣ်မုၢ်ဂီၤမး လၢကျိးန့ၣ်နီၤ, သီခါသၣ်လီၤန့ၣ် ဟဲကၠီယၤကပၤ, သီခါသၣ်ယဟဲကၠီ, အီၣ်ဝဲဒၣ်ကိးမံၤဒဲးလၢအီၣ်ကလၢာ်ဒံး, လၢဒီပုၢ်ဝဲၢ်မထိးသၣ်နီၤ, မထိးသၣ်ဒီးပဟဲဘ့အီၣ်မုၢ်ဂီၤလၢကျိးနီၤဃုမနီၤ, ဟဲဘ့အီၣ်လၢကျိး ပဟဲကၠီဒီးလီခီယဲဒီပုၢ်ဝဲၢ်, နီၤဃုမနီၤ, ဟဲကၠီဒၣ်ကိးမံၤဒဲးလီၤ ဒီပုၢ်ဝဲၢ် တနံၤညါဆိကမိၣ်ပဟဲအီၣ်ဂ့ၤဒီပုၢ်ဝဲၢ်တၢ်လၢကိးခိၣ်လီၤနီၤ, တနံၤညါ, မထိးသၣ်နီၤဒီပုၢ်ဝဲၢ်, မထိးသၣ်ဒုးဒီဒူၣ်ညါက့နီၤ ဃုမနီၤ, ဘ့အီၣ်လၢၤဘၣ် အိၣ်ဒီဒူၣ်ဒီပုၢ်ဝဲၢ်လၢကျိးန့ၣ် ဒီဒူၣ်, ဒီပုၢ်ဝဲၢ်မ့ၢ်ဟဲဘၣ်ဒံးအီၣ်န့ၣ်နီၤ, ဝံၣ်မး, မထိးသၣ်ကျါနီၤဃုမနီၤ, ကံဃ့ပာ်ကၠါကယါနီၤ, ဘၣ်ဒီးပန့ၢ်တက့ၤဒုးတၢ်နံၤညါဒုး, ဖးအါညါက့ဒီပုၢ်ဝဲၢ်နီၤ, အတပှဲၤစဲးပရဲပူဘၣ်ဒီပုၢ်ဝဲၢ်နီၤကွၢ်, အပြံနီၤဒီပုၢ်ဝဲၢ်နီၤ, ကလူလီၤဟ့ၣ်ကွၢ်ဒီပုၢ်ဝဲၢ်ဒုးနီၤဃုမနီၤ, ကလူလီၤဟ့ၣ်နီၤဒီပုၢ်ဝဲၢ်, ဟဲကၠီဒီးကပၢၤကနၣ်လီၤ, တနံၤညါ, ကတဲလီၤနီၤဃုမနီၤ, ညီတက့ၤတနံၤညါဒီပုၢ်ဝဲၢ်, ညီတက့ၤဒုး ဒီဒူၣ်ညါက့မနီၤဃုမနီၤ, ကစၢၢ်တဲနီၤဒီပုၢ်ဝဲၢ်, ညီတက့ၤတနံၤညါဒုးဟဲခိၣ်ဂ့ၤဒီပုၢ်ဝဲၢ်တက့ၤလီၤနီၤ, ဆိကမိၣ်ကမၤရၤနီၤဃုမနီၤ, တၢ်လီၢ်အဝဲအိၣ်ဒၣ်တၢ်ကမီၤအံၤလီၤဘၣ်ဒီး, အကဲတၢ်လီၢ်တလဲၤဘၣ်ဘၣ်န့ၣ်ဘၣ်မ့ၢ်ကဲကိးခိၣ်နီၤဒီပုၢ်ဝဲၢ်နီၤ, လဲၤဒီပုၢ်ဝဲၢ်, ကဘျၢဆံယၤဒီးဃုမနီၤ, ဟဲ, ဘူးကပှဲၤကပှဲၤဖျၢၣ်အီၤဒီပုၢ်ဝဲၢ်, ဝဲနီၤ တက့ၤနီၤဒီပုၢ်ဝဲၢ်, ပှၤတကိးလၢတက့ၤခွဲးနီၤဒီပုၢ်ဝဲၢ်, နနီၤဃုမနီၤ, ကဲဒီပုၢ်ဝဲၢ်နီၤ ပကသ့ဝါဆှံပတၢ်ဒိးတၢ်လၣ်, ဘျီဒုဒီးပကပဲဝ့ဆိတက့ၤအံၤနီၤ, ပဲဝ့တက့ၤအံၤမးလီၤတ့အီၤဘၣ်တကိးနီၤ, တနံၤညါဒုပကခွဲးအီၤတက့ၤလီၤဒီပုၢ်ဝဲၢ်နီၤ, ပကခွဲးအီၤတက့ၤဘျီဒုပကကးအီၤဒီးညၣ်ဖိနီၤ, ဘျီပအီၣ်ဘၣ်တကိးနီၤ, တ့အီၤဘၣ်တကိးခဲကိးနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒ်သ့ဂၢၢ်တၢ်ဒိးတၢ်လၣ်ဝံၤလံဒီပုၢ်ဝဲၢ်နီၤ, သ့ဂၢၢ်လီၤပၢ်ဝံၤလၢာ်လံနီၤ ဃုမနီၤ ပကတ့အီၤလီၤနီၤ, ဆၢကတီၢ်ခါခါဒ်ပကဝဲၤအီၤဆိလၢပတက့ၤနီၤဒီပုၢ်ဝဲၢ်နီၤ, ပကဝဲၤအီၤဆိလၢပတက့ၤ ဆိကမိၣ်ဒ်ကဝံၣ်ဃာ်သ့, ဝံၣ်လီၤတ့, ဒီပုၢ်ဝဲၢ်နီၤ ပဟဲကၠီဒီးညၣ်လွံၢ်ဘိနီၤ, ညၣ်လွံၢ်ဘိဒီးပကကးအီၤသၢဘိ ပကတုၤအီၤတဘိနီၤ ဃုမနီၤ, ဘျီဒီးကဲပကဝဲၤထီၣ်ဆိလၢပတက့ၤ, ပကမၤသံအထံဝံၤမး ပကဖၢလီၤသိနီၤ ဃုမနီၤ, တက့ၤနီၤဒီပုၢ်ဝဲၢ်, က့ၤနၢနၢက့လီၤ, က့ၤနၢနၢက့လီၤဒီပုၢ်ဝဲၢ်, အပြံဒီးတက့ၤ, တသွါဘၣ်နီၤ ဃုမနီၤ, သံအထံတက့ၤနီၤ, ဒီးမၤပကမၤလီၤသိ ပှၤပနီၣ်တၢၤတအိၣ်နီတဘ့ၣ်ဘၣ်, ကဲဒီပုၢ်ဝဲၢ်နီၤ ခါခါဒ်တက့ၤထံသံအီၤလံနီၤ, ကဘိလီၤသိလီၤနီၤ ဃုမနီၤ, ဘိလီၤသိစဲးဖိနီၤ ဒီပုၢ်ဝဲၢ်နီၤ, ဘိလီၤသိလီၤကဖၢလီၤဒီးအံသၣ်နီၤ ဃုမ, ဒီးဒ်မ့ၢ်အိၣ်ဘၣ်မၤလၢဒီးဒ် မူဟါသးပ့ၤနီၣ်သိနီၤ, ဝံၤလၢပဆဲးပူၤ, နဃုမူဟဲပှဲၤဒၣ်နီၤ ဒီပုၢ်ဝဲၢ်, ယဲၢ်ဘး, ယဲၢ်ဘး, ဘၣ်နီၤ ဃုမနီၤ, ဘၣ်, ပပာ်အီၤဒီးသီခါတၢ်နီၤ, မ့ၢ်, တက့ၤ, ဘၣ်တကိးလၢတက့ၤခွဲးနီၤ ဒီပုၢ်ဝဲၢ်, နမူဝဲလံ ဒီပုၢ်ဝဲၢ်, အီၣ်ဘၣ်တကိးဒီးတဂီၤညါ, အီၣ်ဘၣ်တကိးလၢတက့ၤတဝံၣ်ဝံၤလီၤယၤ ဃုမ, လီၤတိဒီးသီခါတၢ်နီၤ ဒီပုၢ်ဝဲၢ်နီၤ, မ့ၢ်လၢဖးခဲဒီးလၢပခွဲးသွံတၢ်ကဒဲးလီၤနီၤ ဃုမနီၤ, အီၤဒီးကန့ၢ်တၢ်ဒီးမ့ၢ်ထီၣ်တၢ်ဒီးဖးခဲဒီးဒီးဝံၣ်ဝံၣ်နီၤ, ဒီးတက့ၤဒ်, ပကလါလံ ကလါယါဘျီဒီးဘၣ်တုၤလီၤညၣ်ဖိလီၤ ဒီပုၢ်ဝဲၢ်နီၤ, တုၤလီၤညၣ်ဖိလီၤ ဘၣ်တၢ်ကဘီကဘီနီၤ ဃုမဝံၣ်ဝံၣ်ကဲနီၤ, တန့ၣ်, အလီၤထဲမဲာ်ခိၣ်နီၤ ဃုဘၣ်, အလီၤထဲမဲာ်လဲၣ်နီၤ, တၢ်ဒီးပညၣ်ဖိ, ဝါတအိၣ်ဘၣ်, အိၣ်ဝါအိၣ်လိၣ်လၢ်ကီး, လိၣ်မူကီးပဟဲက့ၤဒဲးအီၤ ဖးခဲဒီးနီၤ ဃုမနီၤ, ဝါဆူၣ်နီၤ မၤလၢမၤတီၢ်လီၤ, မၤတီၢ်နီၤ, မၤတီၢ်ဒ့န့ၣ် ဃုဘၣ်, တီၢ်ဒ့, တၢ်လၢမၤတီၢ်န့ၣ်, အနၢ်က့ၣ်, မ့ၢ်ညါဖးန့ၣ် အနၢ်က့ၣ်မး, မ့ၢ်ညါဖးန့ၣ် ကဲပှၤကညီဖးနၢ်က့ၣ်, အမၤတီၢ်, ကိးက့ၤလၢမၤတီၢ်, လၢယဃုတၢ်ကဲဆါဒ် တၢ်လီၤဘၣ်တကိးလၢညၣ်ဖိဒီပုၢ်ဝဲၢ်, ထဲမုၢ်ဟါကကၢ်န့ၣ်ဖိကဒါ ဖိကဒါအီၣ်ဝံၤဒီးဖံဝံၤလံ, အီၣ်ဝံၤလံ အီၣ်မ့ၢ်တညါကဲလီၤ, မုၢ်ဂၤမၤအီၣ်ဂၤညါ, ပကသၣ်လီၤဆိကဘီကဘီနီၤ, ပကခွဲးအီၤဆိလၢပတက့ၢ်, ပတက့ၢ်မ့ၢ်မံလီၤဒီးဝဲဒၣ်, ပကထၢၣ်သုတၢ်ဒီး, ထၢၣ်သုတၢ်ဒီးမ့ၢ်ဝံၤလီၤဒီး ပကဖျီသီခါတၢ်နီၤ ကမီၤပကတဲမုၢ်ဂ့ၤတိၢ်နီၤ, ပကဝဲဒီးပျၢ်ဖိနီၤ ဒီပုၢ်ဝဲၢ်, ပကဖၢလီၤဒ်အံၤသၣ်နီၤ. ကဲ ဒီပုၢ်ဝဲၢ် ဖဲညါဒုးတက့ၤဒုး, ကၠီအီၣ်ကယီကယီလံနီၤ ဖုမိၢ်နီၤ, ပကဖၢလီၤဒ်အံၤသၣ်လီၤနီၤ. ဘၣ်ပူဒီးဖုမိၢ်ဟဲကၠီဘၣ်ဒိဒိလံဘိ, တၢ်ဘျုးတဆံး, ကဲနီၤ. ဝံဒိၣ်န့ၣ်ဘၣ်, ဝံဒိၣ်နီၤ. အဝံဒိၣ်ဝဲတကဲး, တၢ်ပာ်ဒီးအံၤသၣ်တၢ်ဖီၣ်ဆၢဒီး, ကဲန့ၣ်မး, ဝံဝံဝံ, ဒီပုၢ်ဝဲၢ်, ကဘၣ်တကိးတက့ၤခွဲးနီၤ ဒီပုၢ်ဝဲၢ်နီၤ. တက့ၤဒုးဖးညါကဲလီၤ ဒီပုၢ်ဝဲၢ်, တၢ်မ့ၢ်တက့ၤသွါဘၣ် တနံၤညါနီၤ ဖုမိၢ်နီၤ, တက့ၤပြံနီၤ ဖုမိၢ်နီၤ, အပြံသၣ်ဝံၤနီၤ. ပခွဲးထီၣ်တက့ၤဘျီဒီး ပကခွဲးသွံဒီးတၢ်ဒိးဘျီဒီး ပကဖျီထီၣ်သီခါသၣ်ဘျီ ပအီၣ်ဘၣ်တကိးမံၤနီၤ ဒီပုၢ်ဝဲၢ်, သီခါသၣ်ပတိလီၤဒိၣ်ဒိၣ်ဆံးဆံးလီၤ. ဖၢလီၤဒီးမိၢ်ဂ့ၤ, ဖျီသီခါသၣ်ဖျီဃုာ်ဒီးမိၢ်ဂ့ၤသံသိးယၤ, ဖျီယၤ, ဖျီဃုာ်ပျၢ်ဃီကီး ဘီလၢဘၣ်မၤအါပျၢ်နီၤ, ဝံဝံလီၤယၤ, ဘၣ်လံအက့ၤ, ကၠီဒီးဘၣ်ယၤ ဃုဘၣ်, ကၠီလံမး, ဝဲဒီးပျၢ်ဖိယၤ, ဝဲဒီးပျၢ်ဖိဒီး ဒီပုၢ်ဝဲၢ် မ့ၢ်ကၠီလီၤပကၠီလီၤဘျီ ပတ့ဟၢကဒါတၢ်ကၢၣ်လီၤ ပအီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ ခါခါဒီး ပတက့ၤဒံးဘၣ်ဒီး အဝဲဘၣ်ဂီၢ်ထီၣ်လံနီၤ ဖုမိၢ်နီၤ, တက့ၤနီၤ ဒီပုၢ်ဝဲၢ်, အဝဲကိးလၢတက့ၤခွဲးဝံဝံလီၤ, ဒီပုၢ်ဝဲၢ်, ကၠီလီၤဟီ ဃုဘၣ်, ကိးယၤ ဖုမိၢ်, မ့ၢ်ကိးဒီး, မၤဒီးတၢ်စုဖီမံၤအဃုဘၣ်, ကလီၤကျၢၢ် မ့ၢ်လီၤကျၢၢ်ဘျီအီၣ်ဘၣ်လၢၤဝဲလဲၣ် ဃုဘၣ်, ဘၣ်ကိးကိးလၢဖးန့ၣ်ဒီး နတၢ်အံၤ, မ့တမ့ၢ်လၢတအဲၣ်ဒၣ်ကွံဘၣ်ဒံးဘၣ်ဒီးလီၤလဲၤလၢနတၢ်အံၤ, ကိးဖးန့ၣ်နီၤ ဒီပုၢ်ဝဲၢ်, တမ့ၢ်ကိးဖိသၣ်ဒီးလီၢ်ခၢၣ်ပှဲၤက့ၤက့ၤ, ပှၤလၢတအဲၣ်ဒၣ်ကွံဃိဒီး ကိးညါကဲးဒံးနီၤ, ဘၣ်မၤကထၢ, ညၣ်ဖိတုၤဒီး, ဒီပုၢ်ဝဲၢ်နီၤ ပခွဲးဝံၤလံနီၤ, ဝဲဒီးပကဖျီထီၣ်က့ၤလၢပတၢ်ဒိးဟီနီၤ, ပာ်လံနီၤ ဖုမိၢ်နီၤ, လီၤကျဲယၤ, လီၤကျဲဘၣ်ပျၢ်လီၤနီၤ, ဘၣ်လီၤဂ့ၤမးနီၤ, လီၤတ့ၢ်ယၤနီၤ ဖုမိၢ်ဝဲ, ပဖျီထီၣ်က့ၤပတၢ်ဒိးဟီနီၤ ဖုမိၢ်နီၤ, ဖးခဲဒီးလီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ် ပကဖျီထီၣ်ပတၢ်ဒိးဟီနီၤ, တၢ်ဒိးဒ်တၢ်တၢ်ဘဲလီၤနီၤ ဖုမိၢ်နီၤ, ဖးခဲဒီးလံ ဒီပုၢ်ဝဲၢ်, ပကမၤထံကဲလီၤနီၤ ဖုမိၢ်နီၤ, ဘၣ်လံနီၤ, တၢ်တၢ်ဘဲလီၤ ဒီပုၢ်ဝဲၢ် ခိးနီတကၠိဖိနီၤ, ဒီးပကကၠီလီၤပတၢ်ဒိးလီၤ ဒီးပကဖျီထီၣ်က့ၤလၢသီခါသၣ်ဒီးမိၢ်ဂ့ၤတၢ်နီၤ, သီခါသၣ်ဒီးမိၢ်ဂ့ၤတၢ် ပဖျီလီၤပတိဘျဲးလီၤဘျီဒီး ပကမၤလီၤတသိကဲးခုခွါတဲကျီလီၤပအီၣ်လီၤဒီး ဖုမိၢ်နီၤ, ခါဒီးပညၣ်ဖိဒီးကိးဃၢထီၣ်တပၤလံ ဒီပုၢ်ဝဲၢ်နီၤ ဝဲလီၤအီၣ်လီၤအီထီၣ်လံနီၤ ဖုမိၢ်နီၤ, ညၣ်ဂီၤမဲကၣ် ကၠီနီၤ တနံၤညါဒုး, အီၣ်ဘၣ်တကိးနီၤ ဒီပုၢ်ဝဲၢ်, ညၣ်ဖိဒီးဝံၣ်ဝံၣ်လီၤ, ခိးနီတစ့ဖိနီၤ ဒီပုၢ်ဝဲၢ်, တၢ်ဒိးမ့ၢ်ဘဲလၢပကကၠီလီၤဘျီ ပတ့ဟၢတကဒီးလၢသီတခါဘျီအီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါခါဒီးပတၢ်ဒိးဘဲလံနီၤ, ခးကိးနၤ ဒီပုၢ်ဝဲၢ် သုမ့ၢ်နံၤခိၣ်ယၤ, ဝံၣ်ဝံၣ်လီၤ အီၣ်ဘၣ်တကိး, ဒီပုၢ်ဝဲၢ်နီၤ တၢ်ဒိးဘဲလံနီၤ, ပကခွဲးထီၣ်မိၢ်ဂ့ၤတၢ်နီၤ ဖုမိၢ်နီၤ, လီၤအီၣ်လီၤအီဂ့ၤမး, လီၤအီၣ်လီၤအီနီၤ ဖုမိၢ်နီၤ, ပခွဲးထီၣ်ပမိၢ်ဂ့ၤတၢ် နီၤ, နမူထီၣ်လၢမိၢ်ဂ့ၤတၢ်နီၤ ဒီပုၢ်ဝဲၢ်, ဖဲတက့ၤလီၤယၤန့ၣ် နမူနၢဆၢ, နမူနီၤ ဖုမိၢ်နီၤ, မိၢ်ဂ့ၤတၢ်ဒီးပသၢသၣ်ဂီၤ, ဝံၣ်ဝံၣ်, မိၢ်ဂ့ၤတၢ်အဖျၢၣ် 100 ဘျဲၣ်, ဝံၣ်လီၤလံဝဲ, ဝံၣ်လီၤတ့, ပကၠီသီခါသၣ်ချီတိဒီးမိၢ်ဂ့ၤတၢ်သံသိးနီၤ ဒီပုၢ်ဝဲၢ်, ဝဲဒၣ်ပကဝဲဒၣ်ကမိၢ်ဂ့ၤတၢ်မ့ၢ်နမူလီၤမး ပကချီဘၣ်ကဒါ အဝဲဒၣ်သီခါသၣ်နီၤ, လီၤဒီးကဘ့ၣ်လီၤဒီးကဖံးသၣ်ထံတစဲးဖိ, ကဖံးသၣ်ယဲနီၤ ကျ့သၣ်ယဲ ကဖံးသၣ်လီၤတအါဒံး ဒီပုၢ်ဝဲၢ် ပဟဲထၢမုၢ်ကိးလၢပပူၤကျါန့ၣ်, ပပူၤကျါလီၤ ပဟဲထၢကဖံးခိၣ်နၤတၢ်လီၤအါဒံးဘၣ်နီၤ, တၢ်လီၤမ့ၢ်အါဒီးဝံၣ်ဘၣ်ဒီးကဖံးခိၣ် သးနမူနဆၢနီၤ ကဘၣ်နီၤ, နမူနဆၢ ပကဝဲအီၤကၠီနီၤ ကမိၢ်နီၤ, ဝဲဒၣ်လၢအဝဲ အဘ့ၣ်မ့ၢ်သီၣ်ထီၣ်တိာ်တၢ်တိာ်တၢ်ဘျီဒီပုၢ်ဝဲၢ်, ကၠီလီၤလီၤ ပဆူလီၤလီၤ, ပဆူလီၤဘျီဒီး ပကချီထီၣ်မိၢ်ဂ့ၤ သီခါသၣ်, မ့ၢ်ဝံၤဘၣ်မး ပတ့ဟၢဘၣ်တကိးနီၤ, ကၠီလီၤလီၤပအီၣ်လီၤ ပျၢ်ဒီးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒီး မိၢ်ဂ့ၤသၣ်ဒံးဘၣ်ဂီၢ်လံနီၤ ဒီးပသၢသူပသၢသၣ်န့ၣ်နီၤ ကမိၢ်နီၤ ပကၠီလီၤလီၤနီၤ, မိၢ်ဂ့ၤသၣ်နီၤ ဒီပုၢ်ဝဲၢ် နမူနဆၢ အီၣ်ဘၣ်တကိး, နမူမးနီၤ ဒီပုၢ်ဝဲၢ်, နမူမး ကမၤအါထီၣ်သ့ၣ်လၣ်လီၤနၤ, အိၣ်မူကီးခါတသ့ဘၣ်နီၤ ကမိၢ်နီၤ, ဘၣ်လီၤဃုဘၣ် ကသံၣ်ပံၤသံၣ်ကျၢၤသိး, သံၣ်ပံၤသံၣ်ကျၢၤတဲဒ် ကသံၣ်ကလီၤဘျ့လီၤဒီး, ဒီပုၢ်ဝဲၢ် ဒိးထီၣ်ကဒါသီခါသၣ်လီၤနီၤ, သီခါသၣ်နီၤ ဒီပုၢ်ဝဲၢ်, သီခါသၣ်ဒ်နနၢ်နီၤ, သီခါသၣ်နနၢ်, ပြံလီၤဝဲတစဲး အဘဲချ့တစဲးနီၤ ကမိၢ်နီၤ, ကးဘၢဒၣ်ခိၣ်တစဲးဖိ ပကကုၤမ့ၣ်အူလၢဒိၣ်ဒိၣ်လီၤ ဒီပုၢ်ဝဲၢ်, ပကဆူလီၤအီၣ်ပမိၢ်ဂ့ၤသၣ်နီၤ ကမိၢ်နီၤ, ဆူလီၤမိၢ်ဂ့ၤသၣ်လီၤဒီး သီခါသၣ်ဘဲလီၤဒီး ပမၤဃုာ်လီၤ, မၤဃုာ်လီၤဘျီဒီး ဘ့ၣ်လီၤဒီး ကဖံးသၣ်ထံ, သီခါသၣ်ဘဲဘျီ နခွဲးထီၣ်လူလီၤဒီးသိတၢ်စဲးဖိမး, မ့ၢ်ကျဲကျီန့ၣ်ကဲလဲၣ်ခုဘၣ် တၢ်မံလၢလံဒီး, ပဆူလီၤအီၣ်တၢ်ဟီနီၤ ဒီပုၢ်ဝဲၢ်, ဆူလီၤမိၢ်ဂ့ၤသၣ်ဟီနီၤ, ဆၢတိၢ်လၢတဖးကၠီလၢပှၢ်ပူၤနီၤ, မ့ၢ်ဆၢတိၢ်စးလဲၣ်, မ့ၢ်ဆၢတိၢ်ခိရံယါ, ဆၢတိၢ်ခိရံယါဒီး ဆၢတိၢ်ခိရံယါန့ၣ် ပကအီၣ်ဒီးလၢတက့ၤတိၢ်နီၤ, ဆၢတိၢ်ထူဒီးအါလၢတၢ်ဝံၣ်လၢဒ်သိးတၢ်ဖံးတၢ်ညၣ်မး, ဒ့ၣ်ဖိညၣ်ဖိနီၤ, မ့ၢ် ဆၢတိၢ်ထူန့ၣ် ဘၣ်အိၣ်လၢဟံၣ်, မ့ၢ် ပှ့ၤဒိၣ်မး ပဟးကၠီဒီးပကမျၢ်ပှၤဒီး မ့ၢ် မ့ၢ်လံ ထူအီၤဒီးပှ့ၤဒိၣ်ဒီးခါန့ၣ်, မ့ၢ်ဒီး ပှ့ၤဒိၣ်ယါပဟးကၠီတဘူၣ်ဘၣ်နီၤ ဆၢတိၢ်ထူယါန့ၣ်ဒီးပှ့ၤ, အဝဲမုၢ်မ့ၢ်ဆံးလီၤ ဝဲကပြ့မျၢ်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 , လိာ်နၢ်ဘၣ်နီၤ ဃုမနီၤ, လိာ်နၢ်ဘၣ်, ဟးကၠီကွၢ်ပဘူၣ်လဲၣ်, ဘူၣ်ဘၣ်, ဟးကၠီပြၢဒုးကဲထီၣ်ဝဲလဲၣ်နီၤ, ကဲထီၣ်ဘၣ်, ကမျၢ်ပှၤတဟီနီၤ, မ့ၢ် မ့ၢ်လၢ ဆၢတိၢ်ခိရံယါဒုးလိၣ်ဘၣ်နီၤ, ဒိၣ်တၢ်ဂ့ၤယါန့ၣ်တၢ်လီၤနီၤ, လိၣ်ဘၣ် ဒိၣ်တၢ်ဂ့ၤယါန့ၣ် မ့ၢ်လၢအဝဲဒၣ် အဒိၣ်တၢ်ဂ့ၤဒီးအလုၢ်ဒိၣ်ပှ့ၤဒိၣ်မး, ပှ့ၤဒိၣ်နာ်က့သ့ၣ်ဝဲဒၣ်, အပှ့ၤဒိၣ်လၢဒ်သိးဟးသးဝံၣ်ထါနီၤ, မုၣ်ကနီၤမ့ၢ်ထံၣ်နီၤ, မ့မ့ၢ်ဒ်သိးလၢဆၢတိၢ်ထူအီၤဒုး အီၣ်သံးသ့ၣ်ကွၢ်က့ၤခဲလၢာ်လီၤမး, နဃုမဒီး, ကဲဒီးပကဆူလီၤမုၢ်ကသၣ်နီၤ, တဲဘၣ်တကိးတၢ်လၢ မနုၤလဲၣ်ဃုဘၣ်, လၢကိးခိၣ်, မ့ၢ်လၢကိးခိၣ်လၢသ့ၣ်ခါလၢ်နီၤ ဒီပုၢ်ဒီဝဲၢ်, လၢသ့ၣ်ခါလၢ်ဒီပုၢ်ဝဲၢ်, လၢသ့ၣ်ခါလၢ်အ့စ့လီၤ ခုယုၢ်, ခုယုၢ်, တၢ်ကိၢ်လီၤနၤသ့ၣ်ခုလီၤ, ခုလီၤ, ကဲတဲဝံၤဒီပုၢ်ဝဲၢ် တၢ်တနံၤညါလၢကိးခိၣ်နီၤ, မ့ၢ် မူခိၣ်မ့ၢ်တစူၤဘၣ်န့ၣ် ဟးတဲဒၣ်ကသ့ဒီပုၢ်ဝဲၢ်, မူခိၣ်မ့ၢ်စူၤဒုးသ့ယဲၢ်ဘၣ်နီၤ, မ့ၢ်ဃ့ဒၣ်လၢဟံၣ်ဂီၤက့ၤဒီး ပကတဲလၢဟံၣ်နီၤ, မ့ၢ်ဒ်သိးဒီးပလဲၤဃ့ညါလၢကမၤပူၤကရံကဒါနီၤ, ပူၤ, အဝဲဘူးလၢဟံၣ်ဒီးပကမၤလၢဟံၣ် မ့ၢ်တၢ်မ့ၢ်သီၣ်မ့ၢ်သဲဘၣ် ပတဲအီၤလၢဟံၣ်သ့ဃုဘၣ်, မ့ၢ်သီၣ်မ့ၢ်သဲဒုးဘၣ် မ့မ့ၢ်လၢတဲအီၤလၢပှၢ်ပူၤကဒီး တၢ်ဘၣ်ယိၣ်အိၣ်ဘၣ်နီၢ်ဃုမနီၤ, တၢ်သီၣ်တၢ်သဲနီၤ, မုၢ်တမံၤနီၤ, အဝဲကၠီဧၢ အီၣ်ဒီးတက့ၤအီၤ တနံၤညါဒီး, သီခါသၣ်တီၢ်နီၤ, ယမုၢ်ဂၤ, ယဒီပုၢ်ဝဲၢ်ကိးဂၤဒဲး, အီၣ်တကိးဘၣ်ဒီးလၢသီခါသၣ်တီၢ်ဒီးတက့ၤခွဲးနီၤ, တနံၤညါဒီး ဒီးကန့ၢ်သၣ်ဒီး ဆိကမိၣ်ဒီးအီၣ်တပုၢ်တဝဲၢ်အါဂၤဒီး ဝံၣ်ဒိၣ်ဒိၣ်လီၤယၤဃုမ ဝံၣ်လီၤတ့ၢ်, လီၤတ့ၢ်ကျါလီၤယၤ, တ့ၢ်ကျါ မူက့ၤသၣ်ဒ်ဘျဲးလံဒီပုၢ်ဝဲၢ်နီၤ, နာ်က့ပကကၠီထီၣ်ခဲကိာ်ဒီးသီခါသၣ်နီၤ ပကခိးသီခါသၣ်နီၤဒီပုၢ်ဝဲၢ်နီၤ မူက့ၤသၣ်ဘျဲးလံနီၤ, နၢနၢနီၤ ဖျၢၣ်တကယၤ လဲၣ်မူက့ၤသၣ်ဒီးပသဲဂီၤနီၤ ဒီပုၢ်ဝဲၢ်, ဝံၣ်ဝံၣ်အဃိဝဲန့ၣ်, ကဲကဲမးလီၤအီၣ်လံ ပှၤလီၤအီၣ်ဝဲ အဝံၣ်မး အံၤပကမၤဃုတသီခါသၣ် ပှၤတခီညါပၢ်တသီခါသၣ်ယၤနီၤ, ခိးနီတစ့ၢ်ဖိနီၤဒီပုၢ်ဝဲၢ်နီၤ, သီခါသၣ်မ့ၢ်ဘဲမး ပကတိၢ်လီၤဘၣ်တကိးနီၤ, ကဲဒီပုၢ်ဝဲၢ်နီၤ ပသီခါသၣ်မံၤလံ ဖဲဒ်ပကကၠီလီၤလီၤနီၤ, ပကဆူဘျဲးလီၤဟီဒီပုၢ်ဝဲၢ် ပတဲအီၤဘၣ်တကိးဟီနီၤ, ပကဘံးလီၤတၢ်ဆံၣ်ထံကန့ၣ်လီၤနီၤ, ဘဲလီၤတံၢ်န့ၣ်နီၤ, မၤလၢတၢ်ကူတၢ်ကၤလီၤနီၤ, ပှၤကိးနၤ, ညၣ်ဖိကးဒီပုၢ်ဝဲၢ်, ညၣ်ဖိကးနီၤဒီပုၢ်ဝဲၢ်, ညၣ်ဖိကးလီၤအီၣ်ဂ့ၤမးဒီပုၢ်ဝဲၢ်, တုၤလၢနခွဲးဝဲတၢ်ကကလီၤ, မ့ၢ်ဘၣ်ဘၣ်ကၠီထီၣ်ဒံးသီခါသၣ်ထံၣ်ဒီးနီၤ, ကၠီထီၣ်တၢ်တၢ်လဲၣ်နီၤ, ဘိသံးထံဒ်နီၤ, ဘျီကဆူဘျဲးလီၤဖဲလီၤ ယၤဆူလ့ၣ်ကြီဖဲလဲၣ်, ဖဲန့ၣ်ဟီဘၣ်, မ့ၢ်, မ့ၢ်သံးထံကဲနီၤ, ကဲဒီပုၢ်ဝဲၢ်နီၤ ပဘိသီခါသၣ်ထံဝံၤလံနီၤ, ပကဆူဘျဲးလီၤလီၤဖဲကပၢၤပူၤလီၤနီၤ ဃုမနီၤ, ကဲဆၢတိၢ်ဖျၢၣ်ဒ်ပကနၣ်ဒ်ဘၣ်တၢ်တကြီဘၣ်နီၤ, ပကဖၢလီၤဃုဒီးမိၢ်ဂ့ၤသိမိၢ်ဂ့ၤသၣ်အံသၣ်တဖီၣ်ဆၢလီၤ, ဘိးဒီးသိတစဲးဘျီဘၣ်လီၤနီၤ, ဘၣ်, ဆူဘျဲးဆိတစဲးဖိနီၤဒီပုၢ်ဝဲၢ်နီၤ, မ့မ့ၢ်ဘျဲးမးပကဖၢလီၤမိၢ်ဂ့ၤသၣ်နီၤ, ကဲဒီပုၢ်ဝဲၢ်နီၤ, ခါခါဒီးပသီခါသၣ်ဒ်ဘျဲးလံနီၤ, ပဖၢလီၤဒီးမိၢ်ဂ့ၤသိမိၢ်ဂ့ၤသၣ်လီၤနီၤ ဃုမနီၤ, မိၢ်ဂ့ၤသၣ်ဒီးနနၢကဲလီၤနီၤ တနံၤညါဒ်ဒီပုၢ်ဝဲၢ်နကွၢ်, မိၢ်ဂ့ၤသၣ်နီၤ တ့ကျါလီၤယၤ ဃုမ, တ့ကျါ ဖျၢၣ်တကယၤဘျဲးလီၤ, ဝံၣ်ဝံၣ်လီၤယၤ, မၤလၢဝံၣ်ဝံၣ်လၢဟဲဟဲလီၤနီၤ ဒီပုၢ်ဝဲၢ်, ဝံၣ်ဟဲဟဲလီၤဒီပုၢ်ဝဲၢ် ဘၣ်တကိးနီၤ, ဖဲညါဒီး အိၣ်ဒၣ်က့ၤပဒိထီၣ်သီခါသၣ်ဝံၤဘျီဒီးဝံၤလီၤနီၤ, ပကမၤကျဲကျီဒီးသိတဖျါတစဲးမးနီၤ, တ့ၢ်န့ၣ်နီၤ ဖၢလီၤလၢအံသၣ်တဖီၣ်ဆၢဟီနီၤ, လၢခါဒီးလဲၤအံသၣ်တဖီၣ်ဆၢလီၤနီၤ ဃုမနီၤ, ဘၣ်လံနီၤ, လၢအံသၣ်စဲးဖိ ဘၣ်န့ၣ်, ဘၣ်, OK, တဲဝဲစးလဲၣ်နီၤ တဲဝဲစးလဲၣ်, သိလီၤလံ တၢ်ဆံးအီၣ်ပ့ၤဝဲတၢ်ဝဲတဲဝဲနီၤ ဃုမနီၤ, မ့ၢ်, အိၣ်အါအီၣ်အါနီၤ အိၣ်စးအီၣ်စးနီၤ, မ့ၢ်, ဟဲကၠီဘၣ်ဘၣ်သးပ့ၤနီၣ်နီၤ, သးပ့ၤနီၣ် ဟဲပှဲၤဒၣ်လၢ ကစၢၢ်လါနီၤ, ပှၤဘိလီၤဝဲအိၣ်တ့ၢ်က့ၤတဘိနီၤ, ယဲဘၣ်န့ၣ်နီၤ ဃုမနီၤ, မ့ၢ် ပကခွဲးကိၢ်ထီၣ်တစဲးနီၤ တဘျီနီၤ, မ့ၢ်, လီၤလီၤ ပကကၠီလီၤနီၤ ဃုမနီၤ, အဝံၣ်ယၤနီၤ ဃုမ, ဝံၣ်ဝံၣ်နီၤ ညၣ်ဖိဒီးခဲခါဒီးကိၢ်ဃၢထီၣ်လံ ဒီပုၢ်ဝဲၢ်နီၤ, ကကါမံၤအီၤခဲကိးတစဲးဖိနီၤ, ဆၢကတီၢ်ဖဲပ မၤသီခါသၣ်မ့ၢ်လီၤဒီး ပကကါမံၤအီၤတစဲး အမံၤတမံၤန့ၣ် တမံၤအကိၢ်ဃၢဒံးဘၣ် ပကမၤကိၢ်ဃၢထီၣ်တစဲးနီၤ, မ့ၢ် OK, ဝဲဒၣ်ဝံၣ်ဝံၣ်လီၤယၤ, မ့ၢ်, ခိးတကၠိဖိနီၤ ဒီပုၢ်ဝဲၢ်, ခိးတကၠိဖိ, လီၤဒီးပကၠီလီၤလီၤပအီၣ်ဘၣ်တကိးဃီနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီး ပသီခါသၣ်ဒီး နမူဟီလံ ဒီပုၢ်ဝဲၢ်နီၤ. သီခါသၣ်နီၤ. အီၣ်ဘၣ်နီၤ အံသၣ်တဖီဆၢဘၣ်ဂီၢ်ယါနီၤ. ထီမိၢ်တဝံၤခါယဲဒၣ်. အီၣ်လီၤဂ့ၤမး. ဝံၤမ့ၢ်ယၤကဘၣ်. ကွၢ်. တံကျးဒီပုၢ်ဝဲၢ် အဝဲတကိးနီၤ. ဟ့ၣ်ဟးဒီပုၢ်ဝဲၢ် ကၠီလီၤလီၤနီၤ ခမနီၤ. ဝံၤဒိၣ်ဒိၣ်ဟဲဒိၣ်ဒိၣ်နီၤ ဒီပုၢ်ဝဲၢ်. ဝံၤဒုးလီၤတ့ ဟဲဒုးလီၤတ့ဒီပုၢ်ဝဲၢ်. အီၣ်လီၤဂ့ၤမး. ဆၢကတီၢ်ခါဒီး ပကကါမံၤထီၣ်က့ၤပညၣ်ဖိနီၤ. ပညၣ်ဖိဒီးအမံၤလဲၣ်. အကဲတကိၢ်ဃၢၤဒံးဝဲဘၣ် ပကမၤကိၢ်ဃၢၤထီၣ်တစဲးနီၤ ခမနီၤ. ဝဲဒီးဝံၤဝံၤလီၤညၣ်ဖိဒီး ဒီပုၢ်ဝဲၢ်နီၤ. ညၣ်ဖိလီၤအီၣ်လီၤအီၣ်ဂ့ၤမးနီၤ ဒီပုၢ်ဝဲၢ်. လီၤအီၣ်လီၤအီၣ်နီၤ ဒီပုၢ်ဝဲၢ်နီၤ. အီၣ်ဘၣ်တကိးနီၤ. ဆၢကတီၢ်ခါဒီး ပကဘ့ၣ်အီၤလၢတၢ်ထံၣ်နီၤ. အဝဲဒၣ်ပကဘ့ၣ်အီၤလၢကဖံသၣ်ထံနီၤ ဒီပုၢ်ဝဲၢ်. ကဖံသၣ်ကျါဒီးအမံၤဖဲဘၣ်လီၤနီၤ. အမံၤတဒိၣ်ဒံးဘၣ်. အဆံၣ်မ့ၢ်ဒိၣ်ဘၣ် ဘၣ်မၤဒီး သးမၤကလဲၤဆံၣ်တ ဆံၣ်လံကမီၤ. ကဲတၢ်ကျါအဝဲမၤသးအလိၣ်နၤလိၣ်နၤညါ. အလိၣ်နၤကလီၤတဲာ်ချ့ကဲး. အဝံၤလီၤမး. တၢ်လၢထမဆါယဲန့ၣ် အဝံၤခဲလၢာ်လီၤမး. ကဲနီၤ. ကွၢ်ဒီးအဖျါလၢတကဲးမးတၢ်မ့ၢ်. နထံၣ်ယၤသီသီလၢညါခါန့ၣ်. ကွၢ်ယၤလၢအၢဒံးဧါ. တုၤလၢနကွၢ်က့ၤကဒါယၤဘျီနအိၣ်တသ့လၢၤဘၣ်ဒံးဧါ. တုၤလၢနကွၢ်မဲာ်သၣ်တဂ့ၤအါဘၣ်မ့ၢ်ဧါ. တုၤလၢနမ့ၢ်အီၣ်ဘၣ်နကွဲးယၤန့ၣ်. မ့ၢ်လံ မ့ၢ်လံကဘၣ်. လီၤတံၢ်ကျး. ကဖံသၣ်ထံဒီပုၢ်ဝဲၢ်. မၤဒီးပသၢဂီၤတိၣ်နီၤ. မ့ၢ်. ဝံၤလံ ဒီပုၢ်ဝဲၢ်. ပကဘိဟီၣ်တထံလီၤ ပကဖၢလီၤဒီး အံသၣ်တဖီဆၢအီၤနီၤ. အံသၣ်စဲးတဖီဆၢစဲးနီၤ ခမနီၤ. ဆိကမိၣ်လၢကဝံၤ. ဝံၤလီၤတ့ၢ်. OK လီၤယၤ. မ့ၢ် OK. ဟဲပှ့ၤအီၤတထံဆံးဆံးပူခံပူယဲဒီပုၢ်ဝဲၢ်. ဖံသၣ်ထံနီၤ ဒီပုၢ်ဝဲၢ်. ဖံသၣ်ထံနီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ လၢပှၢ်ပူၤကဒီး ဆိကမိၣ်တကဝံၤလီၤတ့ၢ်လီၤ. နီၤ ခမနီၤ. မ့ၢ် မ့ၢ်ယၤ. ပှၤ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 . လီၤတံၢ်ကျးဒီပုၢ်ဝဲၢ်. ဝါ ကကါမံၤထီၣ်က့ၤပညၣ်ဘျီ ပအီၣ်ဘၣ်တကိးဒီပုၢ်ဝဲၢ်နီၤ. ဖဲဒုးတၢ်တ့အီၤဒီးဝံၤလၢာ်လံနီၤ. တၢ်ကိၢ်ဃၢညၣ်တစဲးဖိလီၤ ပအီၣ်ဘၣ်တကိးမ့ၢ်ဟီနီၤ. ပကဘျၢလီၤဆိဒ်နီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခါခါဒီးပညၣ်ဖိမံၤလံ ဒီပုၢ်ဝဲၢ်နီၤ. ညၣ်ဖိဒီးမံၤလံနီၤ ခမနီၤ. ဝ့ၢ်ဝ့ၢ်လီၤယၤ ခမနီၤ. ကဲ ဒီပုၢ်ဝဲၢ် ညၣ်ဖိမံၤလံ ဖဲညါဒီးပအီၣ်ဘၣ်တကိးဟီနီၤ. တၢ်အီၣ်တၢ်အီဒီးဝံၤလၢာ်လံနီၤ ဒီပုၢ်ဝဲၢ်ဒီး. တက့ၤခွဲးသီခါသၣ်တီနီၤ ကန့ၢ်သၣ်တၢ်ဒိးချီနီၤ. ဒီးတၢ်အီၣ်ဃိထံတမထီၣ်သၣ်နီၤ လဲၣ်နီၤ ဒီပုၢ်ဝဲၢ်နီၤ. ပာ်လီၤလီၤပယါဟီ ဒီပုၢ်ဝဲၢ်နီၤ. တယီတၢ်လီၢ်ဝံၤလံ ပအီၣ်ဘၣ်တကိးဟီနီၤ ဖဲလီၤဘဲလံ. You angry လံနီၤ. You angry လံ ဆိကမိၣ်ဒီးကိးမံၤဒဲးဒုးကယါမံၤလီၤယၤ. ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပအီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ ခါခါဒီးတ့အီၣ်တ့အီၣ်ဝံၤလံနီၤ. တ့ဃုအီၣ်ဒီးလဲၤခိၣ်ဂုာ်ဒီပုၢ်ဝဲၢ်တက့ၢ်လီၤနီၤ. ဒီးတၢ်ဒိးတၢ်လၢ်လီၤ ဒီပုၢ်ဝဲၢ်နီၤ. အဝဲဒုးတနံၤညါဒီးဃုအီၣ်ညၣ်ဘၣ် ညၣ်ဟီဒုးဖဲကၠီလၢမဟါလံနီၤ. အဝဲဒၣ်ဖဲကၠီက့ၤတနံၤညါမး ဒီပုၢ်ဝဲၢ်နီၤ. ညၣ်ဂီၤမဲဒီးညၣ်ကမၤတဘိနီၤ. နမထီၣ်သၣ်နီၤ ဒီပုၢ်ဝဲၢ်. မထီၣ်သၣ် ပဟဲဒဲးအီၣ်မး ပအီၣ်သံသိလီၤနီၤ ဃုမးနီၤ. လီၤဒီးအကဲဒီး ကဖံသၣ်ထံနီၤ ဒီပုၢ်ဝဲၢ် ကဖံသၣ်ထံ ဆိကမိၣ်ဒီးကဘှံးလီၤယၤ ဃုမး. အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. နံၤညါဒုးလၢသုမှဲနံၤနီၤ လၢကိးခိၣ်နီၤ ဒီပုၢ်ဝဲၢ်နီၤ. လၢကိးခိၣ် လီၤသီခါသၣ်တီနီၤ ဒီပုၢ်ဝဲၢ်. သီခါသၣ်တီကၠီ တက့ၤခွဲးဃ့နီၤ. ဝံၤဝံၤလီၤနီၤ ဒီပုၢ်ဝဲၢ်နီၤ. အီၣ်ဘၣ်တကိး ဖးခဲဒီးကန့ၢ်သၣ်နီၤ ဖးခဲဒီးကန့ၢ်သၣ် ကန့ၢ်သၣ်ဒီးဟဲဝံၤအီၤလၢဟံၣ်နီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ် ဒီးညၣ်ဖိယ့ၤ ဆိကမိၣ်ဒီးကဝံၤလီၤတံၢ်လီၤယၤ ဃုမး. ကဲ ပတတဲအါလၢၤဘၣ် ဒီပုၢ်ဝဲၢ် ပအီၣ်ဘၣ်တကိးဟီနီၤ. အီၣ်တပုၢ်တဝဲၢ်အါဂၤဒီးဝံၤဒိၣ်ဒိၣ်လီၤယၤ ဃုမး. ကဲ ဒီပုၢ်ဝဲၢ် အီၣ်ဘၣ်တကိးနီၤ အိၣ်ယံၤအိၣ်ဘူး ဆိကမိၣ်ဒီးကဝံၤလီၤနီၤ ဃုမးနီၤ. ကဲ ပယါဟီ တၢ်ဘျုးလီၤ တကံၤဘီနီၤ တကံၤဘီဒုးကၠီဒါဂီၤလီၤ. ပှၤ သီခါသၣ်တိၢ်ကၠီနီၤ ဒီပုၢ်ဝဲၢ် ဟဲဘျုးနီၤ. ပှၤန့ၣ်ဟီပတၢ်န့ၣ် လူၤဒိးပယါတခီနၤတဂၤ ဘၣ်တကိး ဒီပုၢ်ဝဲၢ် အိၣ်ယံၤအိၣ်ဘူးနီၤ. ဝံၤလီၤဝဲ သီခါသၣ်တိၢ်ကၠီဒုးနီၤ. ပှၤဝံၤတပှၢ် အခဲဒီးချီ ဝံၤမး. အီၣ်ဘၣ်တကိးဒီပုၢ်ဝဲၢ် လၢပှၢ်ပူၤယၤဝံၤယဲနီၤ ဃုမးနီၤ. လၢအကဲသူမှဲနံၤနီၤ ဒီပုၢ်ဝဲၢ် တၢ်မ့ၢ်တၢ်အီၣ်မ့ၢ်ဘူးဒီးထံကျိဒီး အကဲထံယွၤသီၣ်မး ထံယွၤသီၣ်ဒိၣ်နီၤ. မ့ၢ်အီၣ်ဘၣ်တကိးဒီပုၢ်ဝဲၢ် ကဃဲလီၤညၣ်ဖိဒ်နီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ် ဝံၤမးဒီပုၢ်ဝဲၢ် ကွၢ်တက့ၢ်. မ့ၢ်ကလဲၤခူၣ်ဒီပုၢ်ဝဲၢ်လၢအါတၢ်ဒီး ဟဲခူၣ်တၢ်ဖိသၣ်ဟဲခူၣ်ဝံၤဒီးလံက့ၤ, ပဟဲခူၣ်လံက့ၤ ကိးခိၣ်လၢပဟဲထံၣ်နီတမဟါနီၤ ခိၣ်မနီၤ, ဘၣ်, တၢ်ဃူယၤဃူလဲၣ်နီၤ, ညၣ်ဖိနီၤဒီပုၢ်ဝဲၢ်, ကဲလီၤထံနီၤ ခိၣ်မနီၤ, ခဲလီၤလၢနီၢ်ကၢ်လိၤထံ, ပှၤဒီပုၢ်ဝဲၢ်, အီၣ်ဘၣ်တကိးနီၤ, ဝံတၢ်ဟီဝဲဒၣ်, ညၣ်ဖိကါ, ဝံမးဒီပုၢ်ဝဲၢ်, ဝံနမူဒီပုၢ်ဝဲၢ်, အီၣ်ဘၣ်တကိး, ဝံမး တၢ်ဒိးနၢၤနၢၤဒီပုၢ်ဝဲၢ် အီၣ်ဘၣ်တကိး, ဝံမးဝဲ, တနံၤညါဒုး, ကဖံကျးမ့ၢ်ဘၣ်နီၤ, ကဖံသၣ်ထံဒုး, ဝံထံကၠီဒီပုၢ်ဝဲၢ်ဧၢ, တနံၤညါဒုးတၢ်ဒိးနၢၤနၢၤအီၣ်ဘၣ်တကိးဒီပုၢ်ဝဲၢ်ဝံတပှၢ်နီၤ ခိၣ်မနီၤ. သ့ၣ်ခါလၢ်, ဝံမး, ဝံကိးမး, မုၢ်ဂၤ, မုၢ်ဂၤ, ယၤမုၢ်ဂၤဖုဂၤ, ယၤတဲအီၣ်မ့ၤဝံၤန့ၣ်, မ့ၢ်ဆူနၢ်ကမူနၢ်ကပၤအီၣ်မ့ၤ, ဘၣ်က့ၤကလီၤမံၤဒီး, လီၤခီလီၤ, ဘၣ်တကိးမ့ၢ်မုၢ်ဂၤ, မ့ၢ်မး, သးခုမးနီၤ, မ့ၢ်, မုၢ်ဂၤ, ပဒီပုၢ်ဝဲၢ်, တၢ်ပတၢ်မူဟဲဂ့ၤဟဲဘၣ်ပှၤ, သးခုဒိၣ်မး. ဝံမး. ပှၤဒီပုၢ်ဝဲၢ်, ကဖံသၣ်ထံဒုး, ဝံကိးမီၤ. ညၣ်ဖိ, ဝံမးဒီပုၢ်ဝဲၢ်. ပှၤ, ဒီပုၢ်ဝဲၢ်, ကါကဝံမး, ဆၢနမူ, ညၣ်ဆၢမး. မူခိၣ်ယီၤကဲဟးအီၣ်မ့ၤကဲဝံမးနီၤ ဃုဘၣ်နီၤ, ဝံမး ဃုမး, တၢ်သီၣ်တၢ်သဲးတအိၣ်ဘၣ်, တၢ်သီၣ်တၢ်သဲးအိၣ်ဘၣ်, ဝံကတၢၢ်. ညၣ်ဖိဝံမးဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်. ပှၤဝံကိးမီၤ, ကံၤခွဲဃ့နီၤဒီပုၢ်ဝဲၢ်. ညၣ်ဖိကၣ်, ညၣ်ဂီၤမဲကၣ်ဒီပုၢ်ဝဲၢ်. ဝံမး, ဝံတပှၢ်, ဖံသၣ်ထံဒီးဝံတပှၢ်ကဲလီၤဒီပုၢ်ဝဲၢ်. ဆၢမး, ဆၢမး, ဝံမး. မ့ၢ်သူမ့ၢ်န့ၣ်ဒုး ဖးခဲဒီးဒုးအါမးခါဒုးနီၤ, မ့ၢ်အိၣ်အါမး, နန, စ့ခါဘၣ်ထီၣ်. ဝံမးဒီပုၢ်ဝဲၢ် အဘၣ်တကိး, ဖးခဲဒီးဘိဆၢမး, ဘၣ်ကပျံၤကုကဲ, ဝံကိးမီၤတခီမနီၤ, ဝံတပှၢ်ဒီပုၢ်ဝဲၢ်. အမ့ၢ်လၢကိးခိၣ်ဝံမးမ့ၢ်ဃုမနီၤ, မ့မ့ၢ်ကဖံထူလၢ ကလဲၤ ထံအီၤအကဲ ထံကူထံဒီးဆူၣ်ဆူၣ်လီၤန့ၣ်နီၤ, ပှၤဆၢညါ, န့ၣ်လီၤတံၢ်ကျါ, နကဖံခိၣ်န့ၣ် စးလၢပဟးမၤကဖံန့ၣ် ဝံကတၢၢ်လီၤမး, ဝံကတၢၢ်တၢ်ခိၣ်န့ၣ်, တၢ်ကျါဒၣ်ဝံမး, ဝံကဲကဲ, မ့ၢ်တၢ်ဝဲတခိၣ်ဒီးဝံလီၤတံၢ်ကျါ, တက့ၢ်နီတစဲးဘၣ်ဝဲန့ၣ်, ဆံဆၢ အီၣ်ခီလီၤဒီးဝံ, ကျဲအီၣ်ဒီးဝံနီၤ ဃုမနီၤ, ကဖံန့ၣ် အိၣ်ဒၣ်ကံၣ်နီၤ, တၢ်ခိၣ်တကံၣ်အါက့ဘၣ်, ဝံမးဒီပုၢ်ဝဲၢ်, အခါတဘၣ်ဝဲဒံးဘၣ်နီၤ, ဝံကိးမီၢ်ဒီပုၢ်ဝဲၢ် ညၣ်ဖိနီၤ ညၣ်ဖိကၣ် တဖိလံၤဖိဃ့ရၣ်လံ, မုၢ်ဘၣ်, မုၢ်ဘၣ်, တဘၣ်န့ၣ် တဘၣ်လံဘၣ်, တနံၤတဘျဲၣ်နီၤ, တနံၤညါအီၣ်ဘၣ်မ့ၢ်ဆိ, အီၣ်မ့ၢ်ဆိဘၣ်ကဲးနီၤ, တနံၤတဘျဲၣ်, မဟါနံၤအီၣ်မ့ၢ်ပှဲၤနၤဒ်မး, ယဲၢ်နၤတဘျဲၣ်, ယဲၢ်နၤတဘျဲၣ်, နဃဲတၢ်, အိၣ်တနၤဒီးနၤဒ်ညါဘၣ်, ပှၤဃဲ, ညါကိးလၢဃဲဘၣ်ယံၤဒီး, ဝဲဒၣ်နၤ တၢ်မ့ၢ်တဲနီၤလဲၣ်, ပျၢ်လီၤစၢ်တွံၢ်စၢ်ခံနၣ်ရံၣ်, ဃဲအီၣ်ညါတနၣ်ရံၣ်န့ၣ်, တနၣ်ရံၣ်န့ၣ်, တၢ်ဝဲန့ၣ်ဝဲ 50 ဘျဲၣ်, နကၠီန့ၣ် 50 ဘျဲၣ်ဘိလဲၣ်, 55 ဘိ, 55 ဘိနီၤ, ဝဲဒၣ်ပန့ၣ် 31 ဘိနီၤ, တၢ်မတၤန့ၣ်ဝဲညၣ်ကိၢ်စးမး, ပာ်ဒီးညၣ်စု အပာ်ညၣ်စုဘီခံဘိ, ဒီးညၣ်ကိၢ်လွံၢ်ဘိလီၤမးနီၤ, ပာ်ညၣ်ကမၤ, န့ၣ်အညၣ်ကမၤညၣ်ဂီၤမ့ၢ်အတၢ်, ဝံမးဒီပုၢ်ဝဲၢ်, အဘၣ်တကိး, ဝံကိးမီၢ်, ဝံမးဝံလီၤတံၢ်ကျါ ကၠီထူဝဲကဘဲးဘၣ်ဒီးတၢ်န့ၣ်ဒီးညၣ်လူၤ, ထူဝဲဘၣ်ဘှဲၣ်, ယဲၢ်ကၠိတၢ်ခံနၣ်ရံၣ်အီၤဘၣ်, နၣ်ရံၣ်ဘျဲၣ်ဘျဲၣ်, ကၠီတွံၢ်န့ၣ်ဒီးညၣ်လူၤနီၤ, ကဲကၠီမး ကဲတခွါ တၢ်မ့ၢ်ဒၣ်န့ၣ်စးနမယၤဒံး, ဒီးခွါဘျီကိးလီၤသးလၢဒီပုၢ်ဝဲၢ် ပှၤ, ဝံမး ဒီပုၢ်ဝဲၢ်, ဝံကိးမီၢ်နီၤ ဃုမီၢ်နီၤ. ဝံဒိၣ်ဒိၣ်ဟဲဒိၣ်ဒိၣ်ဝဲ, မ့ၢ်, က့ၤဒီးဝဲဝံမး. န့ၣ်နီၤ, န့ၣ်အဃိဒိၣ်တဘိလီၤနီၤ, နဒိၣ်တဘိ, ပှၤဒီပုၢ်ဝဲၢ်, ဝံမး, အပြံကျါန့ၣ် ယလဲၤဟံးလီၤနီၤ, ဟံးလီၤနီၤလၢ တညါဘၣ်သိလၢ ပှၤ, ဝံမး, ဝံတပှၢ်ဒီပုၢ်ဝဲၢ်, ဒီးခးသးတိၢ်, ဝံဖးန့ၣ်လီၤ, မ့ၢ်ဝံတပှၢ်ဟဲတပှၢ်လီၤ, မ့ၢ်သးဖျၢၣ် 100 ဘျဲၣ်, ဒီပုၢ်ဒီဝဲၢ်, ဝံမး. တၢ်အီၣ်န့ၣ်ဝံလဲၤဟဲလီၤနီၤကဘၣ်နီၤ, မ့ၢ် ယဝဲကၠီ အပုၢ်ဒ့ဂၤ, အလိၤဘၣ်ဒ်ပုၢ်ဒ့မး ကဲပုၢ်ဒ့လီၤမးနီၤ, ကဲပုၢ်ဒ့, တဲဒၣ်ကီၢ်ပူၤတဟဲဘၣ်အီၣ်တဝံၣ်ဘၣ်ယၤ. အပှၤ ဝံၣ်မး, ကၠီ, အီၣ်ဘၣ်တကိးနီၤ, ဝံၣ်လီၤတံၢ်ဝဲ, ပဖံတၢ်ထံသ့ဝံၣ်မး, ဝံၣ်လီၤတံၢ်ကျါ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၣ်ကိးမီၢ်ဝဲ, ဝံၣ်မုၢ်နီၢ်လီၤ. ကၠီတဲဒၣ်မ့ၢ်အိၣ်ဘၣ်ဒီးနၤမ့ၢ်, ယဲၢ်ဒုးသးနဲတၢ်ကံၢ်ပူၤဝဲနီၤကဘၣ်. အီၣ်တၢ်ဝံၣ်နီၤ, ကၠီကွၢ်ပအီၣ်တၢ်ဝံၣ်နီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၣ်မးအံၤ, ဝံၣ်ကိးမီၢ် ဒီပုၢ်ဝဲၢ်, နၢမူမး, တကံၢ်အီၤဆၢနၢမူ, ဆၢနၢမူ, ဝံၣ်သိးဆၢနၢမူ, ဝံၣ်သိးမးခိၣ်မးနီၤ. ဝံၣ်မး, အဝံၣ်သိးယဲလီၤမး, အခါဒီးဒိၣ်ဘၣ်. ဝံၣ်သိးလဲၤလဲၤလီၤ ဒီပုၢ်ဝဲၢ်, ဝံၣ်ဘၣ်အီၣ်နီတလိၣ်ဘၣ်ဝဲ, ဝံၣ်ကိးလိၣ်ဒဲးပြးမ့ၢ်ယၤခိၣ်မး. ဝံၣ်မး. ဝဲတကံၢ်ပူၤတဘၣ်လၢၤဘၣ်နီၤ, ဘၣ်ဒ်န့ၣ်, တၢ်ပူၤယီၤလၢနီၤဘၣ်နီၤ, ပူၤယီၤဘၣ်, တၢ်ကျါန့ၣ် တၢ်ကဲကိးခိၣ်တလဲအါယဲဘၣ်မး, ပှၤလၢခိၣ်ဝဲအါယဲဘၣ်, ကိးခိၣ်လဲလူက့ၤဘၣ်ထီနီၤ, ကိးခိၣ်လဲမ့မ့ၢ်က့ၤဘၣ်ထီဒီး ဖးလဲၢ်ဝဲန့ၣ်, ထံလဲၤဃၢၤလၢဝဲပၣ်ခိၣ်သ့ ထံလဲၤဃၢၤလၢဝဲ ထံလဲၤကိးခိၣ်ပၣ်ခိၣ်သ့န့ၣ်, အပှၤ ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်, ဝံၣ်ကိးမီၢ်လီၤဝဲ, ဝံၣ်ကိးမီၢ်. ဝံၣ်ဆံဆး. အီၣ်ဘၣ်တကိးဒီးဒီပုၢ်ဝဲၢ် ဝံၣ်မး ဝံၣ်ကိးမီၢ်လီၤဝဲ. တနံၤညါဒုးဝံၣ်ဝံၣ်ဒီးကးကးဒီးလံ ဒီပုၢ်ဝဲၢ်, ဝံၣ်ကးကး, ဝံၣ်မး, သီခါသၣ်ထိဒုးတနံၤညါလီၤတံၢ်ကျါနီၤကဘၣ်နီၤ, လီၤတံၢ်ကျါ, ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်ကိးမီၢ်ဟဲပျံၤ, ဝံၣ်ဝံၣ်ဟဲဟဲလီၤဒီပုၢ်ဝဲၢ်. ညါန့ၣ်တက့ၢ်ဒုးပှဲၤဆံပှဲၤဆံမးတနၤဘၣ်ဒီပုၢ်ဝဲၢ်, လီၤဘဲဘျီချ့မး, နီၢ်ဃုမီၢ်နီၤ, ပှၤလိာ်မုာ်ဂၤ, ဘံၣ်သးဖဲ, မ့ၢ်မးဒီပုၢ်ဝဲၢ်, ဘၣ်တကိး, ဝံၣ်ကိးမီၢ်. ညၣ်ဖိညၣ်ဆၢမး ဆၢနမူ, နီၢ်ကဘၣ်နီၤ ဆၢနမူ, မ့ၢ်မး, ဒီပုၢ်ဝဲၢ်, ဖဲတၢ်ဟဲအီၣ်မ့ၢ်လၢတိၢ်မနုၤ, ကိးခိၣ်ကသးဘံၣ်လးတအိၣ်ဘၣ်. ဘၣ်တန့ၢ်သးနၢၤဘၣ်နီၤ, အိၣ်က့နီၤ, ပှၤထံဆံနၢၤကွၢ်, ဝံတပှၢ်နီၤ, နဖိကၢ်ဝံၣ်မးဒီပုၢ်ဝဲၢ်, နမူတပှၢ်, ဆၢနမူနီၤ ကမနီၤ, ဆၢနမူ မး အဘၣ်တကိးမုၢ်ဂၤ, ဝံၣ်မး, ဝံၣ်မး, ဝံၣ်ကိးမီၢ်, ဝံၣ်လီၤသံကျါ, ဝံၣ်ကိးမီၢ်. ဖးကဲဒီးလၢ ကဲဒီးဝံၣ်ဖးခမး, ဝံၣ်မး, အဆၢ, အဆၢနီၤ, မ့ၢ်, ထီၣ်ဝါဆူခံဒီးဒွဲၣ်နီၤ, မ့ၢ် ဝံၣ်တပှၢ်နီၤ, မ့ၢ်, မ့ၢ်, ဝံၣ်မးဒီပုၢ်ဝဲၢ်, အဘၣ်တကိး, ဝံၣ်ကိးမီၢ်. သီခါဒီးတိၢ်ဖးန့ၣ်နီၤ, အခီဘဲၣ်, ကးဘၢပၢၢ်, မ့ၢ်ကဲကစၢ်, နခမနီၤ. လီၤယၤ, အမ့ၢ်, က့ၤလီၤဒူၣ်, တနၤအါ, တနၤ. ဝံၣ်ညါ. ယါမံနီၤ, ယါမံ. ဝံၣ်မးဒီပုၢ်ဝဲၢ်, ဝံၣ်ကိးမီၢ်. တထံကျါ, ပှၤအံၤအီၣ်ဂဲၤနီၤတနီၤ. အပူၤပူၤပူၤ, ထံသီပာ်ဘၣ်န့ၣ်. ဝံၣ်ကိးမီၢ်, ဝံၣ်ကိးမီၢ်လၢပှဲၤ, အဘၣ်တကိး. အါတက့ၢ် ဝံၣ်မး. ဝံသိမးနီၤ. ဝံသိမး, ဝံသိဆၢနၢမူ တဒါဒိၣ်တၢ်ဂ့ၤဒီးစုထီၣ်ဝံၤ. ဆၢနၢမူအဃိမး, မ့ၢ် ဝံမးဒီပုၢ်ဝဲၢ်. ဝံကီးမီနီၤ, ကီးမီနီၤ. ဝံကီးမီ. နဘၣ် ခီဘုၣ်. မ့ၢ် ကန့ၢ်တၢ်တြီၤ. ဘိကတကလံၤ, တၢ်လီၤကတ့ၢ်. ပှၤဘၣ်လၢအီထံက့နီၤ, ဝံမးနၢမူမး, တၢ်လီၤကတ့ၢ်, ထံမူ, အဃိဒၣ်လၢဘၣ်လီၤကတ့ၢ်, တၢ်လီၤကတ့ၢ်ကသံမး. ကန့ၢ်သးကၠိမးဝံမးဒီပုၢ်ဝဲၢ်, ဝံဖးန့ၣ်, သးလီၤကတ့ၢ်ဒ်အမၤတဂ့ၤ ဘူးကမှဲဟီ, ဖၢမုၢ်ခိၣ်ဘူးကဟူးဒီးခမူ, အက့ၤလၢခမူ, မ့ၢ်တဂ့ၤဒီး, ဘၣ်လဲၣ်တဲ, မ့ၢ်ဘၣ်က့ၤပုၢ်နၤ ထံကျိဝၢ်ပာ်ဝဲဒီး, အီတက့ၤလၢတနၤ, အီကဲနၤဒံး, အီလၢထံဒ်ပကးလီၤဒီး, နီၢ်ကလၤတက့ၢ်, ဆိကမိၣ်ဘၣ်အီကဲနၤဒံး, နဖးကးဒီး, ယဲနၤညၣ်မ့ၢ်န့ၣ်, တၢ်ဘျုး, ညၣ်ဆၢမး ညၣ်နၢမူမး ဝဲယၤဝဲဒၣ်, ပှၤတၢ်လီၤကတ့ၢ်မုၢ်ကီးဒ်ခီမုၢ်ခိၣ်ဘူးဟူးဒီး, ညၣ်ဝဲဒိၣ်တဘိလီၤနီၤ, ဝံမး တၢ်ကရၢဘၣ်. ဝံတပှၢ်. တၢ်လီၤနဖံးကလုာ်ထံၣ်ဘၣ်ဒိဖးနၤ, ဘူးသံ, တဲနၤ, မ့ၢ်သးလီၤကတ့ၢ်မုၢ်ကီးဘူးသံ, ဘူးကမှဲတၢ်ဃီ, ဝံမး, အကဲအလီၤဖုးကီးယိၣ်ဘိဒ်, လီၤတၢ်မုၢ်ကီးန့ၣ်, အီၣ်ဘၢဘၢဒီး, လဲၤတဲ, တဂၤန့ၣ်တဂ့ၤဘၣ် တဂ့ၤန့ၣ်န့ၢ်အါဝဲဟ့ၣ်အီၣ်ဒၣ်တၢ်နၤဝဲ, ယဟီမးဒီး, မ့ၢ်မုၢ်ကီးဒ်, ဟီနကိးစး, တၢ်ကညီၤဖးနၤက့ၤ, သုကလုာ်န့ၣ်နဂီၢ် မ့ၢ်က့ၤသုကလုာ်န့ၣ်နဂီၢ်, မ့ၢ်သီခါတၢ်တိၢ်, တကပၤဒုးဒီပုၢ်ဒီဝဲၢ်, ဝံမး, တၢ်တိၢ်တတိၢ် ဝံဖးန့ၣ်, အတ့ကျးလီၤ. မ့ၢ်တဂၤခါသံတကၠီဘၣ်သး. ခါလီၤဒုးဒီး အကဒံသဲဖးဖး ဘၣ် တၢ်ဝံတဟါညါကမၤခိၣ်သၣ်ဃံဒီး ဝံမၤဘၣ်ကျဲ ခိၣ်သၣ်ဃံ မ့ၢ် ထုကလုၢ်ဘၣ်ဒိဖးနး, န့ၣ်သးလီၤကတ့မုၢ်ကီၢ် ခီမုၢ်ခိၣ်ဘိၣ်ဃုာ်လီၤ. လၢနတဲနက့ၤပှ့ၤယၤန့ၣ်ဘၣ်, ထုကလုၢ် အမါကသူဝဲ, အီၣ်ဘၣ် အဘၣ်ကသူဒီး ပှၤတဲလၢဃၢတၢ်နီတဂၤဒီး, အသ့သ့ ဆီမံၤဟဲကၠီလီၤ ဟ့ၣ်ခီၣ်ထံးဘ့ၣ်ဧါ, အပဲာ်ကြီ ဆီမံၤဟဲကၠီလီၤသ့ဧါ. မ့ၢ်သ့ပက့ၤလၢကျဲ ပထံၣ်အီၣ်ထီၣ်မံၤဒုးဧါ, မုၢ် ယထံၣ်တၢ်ခီၣ်လီၢ်ဃာ် ခီဟဲဘီၣ်သိၣ်ခီၣ်လီၢ်, အကဆွံခီၣ်လီၢ်ဃာ်သး, ဖဲကွၢ်ထံမုၢ်ထံဧါ မဲာ်ခိၣ်န့ၣ် ကွၢ်ထံလဲလိာ်, ဒီးခီၣ်လီၢ်သ့ၣ်ညါ, ထံဘၣ်ယၤယီလီၤကဲတၢ်ခါဘျီဒီး ခီၣ်နဟဲထီၣ်လိာ်, တိၢ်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 တအံၣ်ကီၢ်ညါဒီး, ဖံဂီၢ်ဒိၣ်, နထံၣ်ယမ့ၢ်ယကွၢ်ထံမဲာ်ခိၣ်န့ၣ်, ကွၢ်ထံတမီၢ်ဘၣ်, ဘီၣ်သိၣ်ခီၣ်လီၢ်နီၢ်ကီၢ်ဒံးထံၣ်ဘၣ် ထံၣ်ဘၣ်လၢတၢ်ကမူးပူၤ, ပတဲပျးဝဲဒၣ်န့ၣ်မ့ၢ်ကွၢ်, အလီၤဃာ်ဘၣ်ယၤမး, ပဆိကမိၣ်န့ၢ်ဝဲန့ၣ်နီၤ. နက့ၤဃီၤလၢကျဲဘၣ်ခဲဘၣ်ဘၣ် နထံၣ်အီၣ်ဃီတံၤဘိ, ဝံဒိၣ်ဒိၣ်ဟဲဒိၣ်ဒိၣ်လီၤ ဒီပုၢ်ဒီဝဲၢ်, ဟဲပျံၤဒီပုၢ်ဝဲၢ်, မ့ၢ်ကသးလီၤတ့မုၢ်မ့ၢ်, နီၢ်ခုမုၢ်, သးကညီၤဘၣ်ယၤယၤကမူး, နသးလီၤ, နထုကလုၢ်မုၢ်ကီၢ်သးကညီၤဘၣ်နဖးညါ တဲမ့ၢ်ပျံၤလီၤဖုးနီၤ, ကဖံးတၢ်ထံဝံၣ်မးဒီပုၢ်ဝဲၢ်, ဝံၣ်နီၢ်ကီၢ်ကၢ်, အီၣ်ဘၣ်တၢ်တၢတဘီနီၤနံၣ်ညါ, ဝံၣ်မးနီၤ, တၢတၢဝီဒံးလၢကဘၣ်, တၢတၢလီၤမ့ၢ်ယၤနံၣ်ညါ. အသးမံမးတအါဒံးဘၣ်နီၤ, အပီၢ်သးထီၣ်မံခါ, အဝံၣ်မးဒီပုၢ်ဝဲၢ်. သီခါသးတိၢ်တဖၣ်န့ၣ်နီၤ, ဖးန့ၣ်, ဝံၣ်ဟဲ ဒၣ်အဃိထံမးဘျဲၣ်ဘၣ်, ယနၤကွၢ်လၢဘ့ၣ်ခိၣ်အသးတဂ့ၤအါဘၣ်နီၤ, နီၣ်ဝံၤနီၤ, သးထံၣ်အသီသီကွၢ်တဂ့ၤဘၣ်, နထံၣ်ဘၣ်ဘျီနအိၣ်နမုာ်လၢၤဘၣ်န့ၣ်, ယသီနအီၣ်ဘျီနအီၣ်က့ၤတဘျဲၣ်န့ၣ်ဝဲ, ကန့ၣ်မး နဟီၣ်ဘၣ်ကန့ၢ်တၢ်တက့ၢ်ဒီး, ပကွၢ်ကဲဒီး, ဝံၣ်မး, အလီၢ်ခံကတၢၢ်ဒီးကၠီပျံၤနီၤ, ကၠီပျံၤ, ဘၣ်ပဲပဲပျံၤ, ဘၣ်ပဲပဲပျံၤ. ယပျဲအီၣ်နၤတက့ၢ်ဒီးနီတလၢဘၣ်, နီတလၢဘၣ်. န့ၣ်တၢ်ဘ့ၣ်, ပှၤတနံၤညါဒီး ဝံၣ်တ့ၢ်ဒီးဝဲ, ဝံၣ်ကးကးမး, ကးမး, တံၢ်ကျး, က့ၤဘ့ၣ်န့ၣ်လီၤတဝံၣ်လီၤ, ဟဲဘၣ်မ့ၢ်ဟံးနီၢ်ကီၢ်နထုးဒီးစုဒီးဖဲဘၣ်, မဲာ်ဆှးယဝဲ. လဲၤလံ, နကွၢ်လဲလိာ်ထံ, အထံအိၣ်လၢၤဝဲ တၢ်နဆူးတၢ်ကၠီလံ, အိၣ်ဒံးကဲးဒံးအဒါဒံး, ဝံၣ်မးဒီပုၢ်ဒီဝဲၢ်, ဝံၣ်မးဒီပုၢ်ဝဲၢ်, ညါကိးက့ၤမုာ်မး က့ၤမုာ်နီၤ, အီၣ်ဝံၣ်မးနီၤ, အီၣ်ဝံၣ်မး, တၢ်အီၣ်တၢ်အီဒုးတနံၤညါဒုးဒီပုၢ်ဝဲၢ်န့ၣ်, မုၢ်ထီၣ်သးဒီးညၣ်ဖိကါဒုးကျါနါနီၤ, အခါဒုးသီခါသးတီနီၤ, ကျါနါ, ကဖံသးဒုးအသ့အိၣ်ဒံးမး, အီၣ်လၢအထံလီၤဒီပုၢ်ဝဲၢ်, မ့ၢ်လၢဒုးက့ၤတီနီၤ, ကက့ၤခွဲး, ကျါနါ ဖးခဲဒီး, ကန့ၢ်သးကျါနါနီၤ, အီၣ်တၢ်တနံၤညါဒုး, အါဘၣ်ဘၣ်န့ၣ်ယဘၣ်နီၤ, ကျါနါနီၤ ဝံၣ်မးနီၤ ဃုမနီၤ တၢ်အီၣ်ဝံၣ်မးနီၤ အီၣ်ဒုး, အဝဲဒၣ်သးလီၤကတ့ပျါဒီးဘူးတမှဲ, နီၢ်ခုမိၢ်အဝဲ, အထုးကလုာ်ဒီးပျါဘူးတမှဲဒီပုၢ်ဝဲၢ်တနံၤညါ, ခံဂၤဘူးတမှဲတၢ်, ကဲဒီပုၢ်ဝဲၢ်နီၤ တနံၤညါအီၣ်ဝံၤလံနီၤ ပကမၤကတၢၢ်ယၤနီၤ, ဒီးစံးဘျုးဒီပုၢ်ဝဲၢ်ကိးဂၤဒဲး လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီန့ၢ်ပှၤစုမုၢ်ခိၣ်ဒီတစဲးဒီပုၢ်ဝဲၢ်ဒီး ကိး like ကိး share တဘူတကိးကွၢ်လၢ subscribe ဒၣ်ပှၤဒီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีครับ.